ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်နီၤ, ပှၤဒိကနၣ်တၢ်ဖိသ့ၣ်တဖၣ် ဒီးတကတီၢ်ညါဒုန့ၣ်နီၤ, ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီးစီၤ Karen Story Book န့ၣ်, အဃိန့ၣ်ဒီးတကတီၢ်ညါဒု ယကဟဲက့ၤတဲပျးန့ၢ်ကဒီးသုနီၤ ပူဖိတဖျၢၣ်, ပူဖိတဖျၢၣ်ဒု ကဲဝဲဒၣ်ပူယိယိဖိလီၤ. ဒီးတၢ်ကိးမံၤကိးသးလၢဖးချိၣ်ကိ, ဖးချိၣ်ကိ, တၢ်လၢဖးချိၣ်ကိန့ၣ်န့ၣ် အပူအဂ့ၢ်အကျိၤန့ၣ် ကမၤဝဲဒၣ်ဒ်လဲၣ်နီၤ, ဒီးပမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤဝဲဒၣ်လၢ ဖးချိၣ်ကိအဂ့ၢ်အကျိၤန့ၣ်လီၤ. ကဲနၤ တၢ်တဲဝဲလၢ ညါလၢပျၢၤတဘျီ, တၢ်တဲဝဲပှၤဝ့ၢ်အိၣ်ဝဲတဝ့ၢ်, နဝ့ၢ်တဝ့ၢ်န့ၣ်ဒု ပှၤဝ့ၢ်ဖးဒိၣ်လီၤဘီလီၤမုၢ်, နူၢ်ထီပြးသးနူၢ်ပျီန့ၣ် အိၣ်မးဃုပျီတဲဝဲ, ပှၤထီၣ်မးတထံၣ်န့ၣ် တုၤလၢမူခိၣ်လၢဟီၣ်ခိၣ်န့ၣ် အိၣ်ဒီးပှၤကၠီၤပၤဖဲန့ၣ်တဂၤ, ကၠီၤပၤဖဲန့ၣ်တဂၤန့ၣ် ကဲဝဲကၠီၤပၤပှၤဟုးတဂၤက့ၤလီၤ. ကၠီၤပၤတဂၤန့ၣ် အမါအိၣ်ဃုဂၤ တၢ်တဲဝဲ, ဒီးကၠီၤပၤအမါဃုဂၤခီန့ၣ် အကဲဝဲလၢပှၤဝံပှၤနါကန့ၣ်, ဒီးကၠီၤပၤဃုအမါဃုဂၤန့ၣ် အဖိအိၣ်ဝဲတနံၣ်နီတဘျီဘၣ်နၤ, ဒီးတသ့ၣ်ညါဝဲက့ၤဘၣ်လိာ်ကလဲၣ်လိာ်ကလီၤန့ၣ် လၢကၠီၤပၤဖးဒိၣ်တဖၣ်န့ၣ် အဝဲပတ့နီၣ်စဲးန့ၣ် အမါဒၢးဃုဂၤန့ၣ်လၢ အဝဲ နီၢ်ခီၣ်ထံးန့ၣ် တဲဖဲန့ၣ်ဃုတိာ်, သူၣ်သ့ၣ်ဖိဝၣ်ဖိဒု ဖးညါက့ၤ, ကၠီၤပၤတဂၤအဲၣ်သ့ၣ်ဝၣ်နၤဧၢ ပှၤအံၤန့ၣ်, အဲၣ်ဝဲသ့ၣ်ဒိၣ်ဝၣ်ထီ, အဲၣ်ဝဲသ့ၣ်ဖိဝၣ်ဖိ သ့ၣ်ဒိၣ်ကျိၤသွါ နီၢ်ဖိမံၤဖိ အဲၣ်ဝဲကတီၤဝဲဂ့ၤမး, ဖီသ့ၣ်မတၤသ့ၣ် ဝါ, ဖီကျီဒုတကျီလဲၣ် တကျီလဲၣ်နၤဧၢ တၢ်လၢကၠီၤပၤတဂၤအံၤန့ၣ် တကးဒံးဘၣ်မဲာ်ညါန့ၣ် ကၠီၤပၤတဂၤအံၤန့ၣ် အိၣ်ဒီးအပျဲၢ်မိၤဆိတဂၤ, အပျဲၢ်မိၤဆိတဂၤအံၤန့ၣ်န့ၣ် ဟးဃုအီၣ် ဟးခးအီၣ် ဟးတူၢ်အီၣ် ဟးခွဲးအီၣ် ဟးဆူၣ်အီၣ် ဟးဆဲးအီၣ်န့ၣ် နလဲၤတၢ်လီၤတုၤတၢ်အါမံၤအါပူၤအါတီၤန့ၣ် ဟဲကၠီၤပၤမၤသးအီၣ်တၢ်တမံၤမံၤန့ၣ် ဟဲက့ၤကၠီၣ်ဝဲကျ့ ဟဲက့ၤကၠီၣ်န့ၢ်ဝဲဒီးမ့ၢ်တၢ်ဟိအတၢ်ဃီအတရဲၣ်တခါသ့ၣ်ညါဘၣ်, ကယဲၢ်မ့ၢ်တၢ်လၢပှၤကၠီၤပၤမိၣ်သးအီၣ်ဝဲန့ၣ် ပှၤမိၤဆိတဂၤန့ၣ် ဟဲက့ၤကၠီၣ်ဝဲကၠီလီၤ, မၤဝဲန့ၣ်လီၤပှၤတဂၤန့ၣ်, ကၠီၤပၤပာ်ကဲအီၤလၢမိၤဆိဖးဒိၣ် ပှၤမၤသ့အီၤအိၣ်ယံာ်လီၤ. တဘျီန့ၣ်ကၠီၤပၤတဂၤန့ၣ် အိၣ်အိၣ်အိၣ်န့ၣ် တၢ်တနံၤတခီန့ၣ် ပှၤတၢ်မိၣ်အီၣ်ဒီးသး တၢ်မံၤလၢ်လံနီၤ, တဘျီန့ၣ် အဝဲလဲၤကိးဝဲဒၣ်အပျဲၢ်တဂၤန့ၣ် ဒိၣ်ဖု, ဝဲမိၤဆိ, နလဲၤဃုအီၣ်ဒီးန့ၣ်နီၤ ကွၢ်သးတၢ်ကဒီးတထံၣ် နသးမိၣ်သးအီၣ်မၤသးတၢ်လၢတၢ်မံၤလၢ် တၢ်ဟိညၣ်တၢ်ဃီညၣ်ဧၢဒီး, အဝဲမိၤဆိနၤန့ၣ် တခွ့လီၤပလဲၤ လဲၤကၠီၣ်ဝဲအပျၢ်အချံတပီၤ, လဲၤ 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 လဲၤထီၣ်ဝဲတၢ်န့ၣ် လဲၤတဖိးထီၣ်တဖိးထီၣ်ထီၣ်ဝဲလၢထးဘၣ်တၢ်တဲ, ထီၣ်ကီးဝဲထံတရီပူၤန့ၣ် ထီၣ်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 ဝဲတၢ်န့ၣ် ပှၤတၢ်တဂီၤမုၢ်ထူၣ်ဘူးဃ့လီၤလၢမုၢ်ဟါလီၤဘၣ်နၤဧၢ, လၢမုၢ်ဘၣ်လီၤဘၣ်လံန့ၣ် အဝဲလဲၤ လဲၤ လဲၤ လဲၤဒီးပတိၢ်မးပှၤဒၢးတဖျၢၣ်, ကၠီၤပၤအပျဲၢ်ပှၤမၤမိၤဆိတဂၤအံၤ ဟ့ၣ်နၤ အဝဲပလဲၤတိၢ်မးလၢပှၤဒၢးတဖျၢၣ်ကလဲၣ်နၤကလါနၤ တၢ်လၢခံလၢပျၢၤဒီးပှၤဒၢးဒုး ကနၣ်လၢပှၤဒ်တဟဲဒ်တဟဲဘၣ်ကြီကြီဆံးဘၣ်နၤ, ဘၣ်ဆၣ်နာ်က့ပိာ်ဘၣ်လၢပှၤဒၢးတဖျၢၣ်ဒုးအါ တလီၤညါဘၣ်ပကွၢ်ညီထံၣ်နၤ, ပကွၢ်ခူသူၣ်ခူသံး ကွၢ်ခူသူၣ်ခူလံာ် ကွၢ်စူၣ်ကွၢ်လဲၤ ကွၢ်စူၣ်အလၢ်ပထံ မးပှၤဒီဖံလံၤခံဂၤ ပှၤအိၣ်ဝဲဒၣ်ဒီးအလံၤမုၣ်, အဝဲဒၣ်ဒီးအလံၤမုၣ်တဂၤ ဒီးဖံသးပှၢ်တဂၤလီၤ ဒၢးတဖျၢၣ်အပူၤန့ၣ်, ဒီးတဘျီန့ၣ် ပှၤပၢ်နၤ မ့မ့ၢ်လၢပၢ်မိၤဆိတဂၤန့ၣ် နပကွၢ်ထီၣ်ဃီၤဝဲန့ၣ် သးသံသူၣ်က့ၤ နမ့ၢ်တၢ်လံၤမုၣ်တဂၤန့ၣ်န့ၣ် အဒိၣ်တၢ်ဂ့ၤသံဝါသံဝဲန့ၣ် နအခိၣ်ဘိၣ်န့ၣ်ထီ အခိၣ်နွံန့ၣ်ထီ, တဲဝဲ အခိၣ်ဘိၣ်န့ၣ်ဒိၣ် အခိၣ်နွံန့ၣ်ထီ စုနၢတစူၤ အခီၣ်နၢတစဲး အမဲာ်ပျ့ၤသွဲ အထူထံဘၣ်လၢခိ အကိးနါထံဟဲန့ၣ် တၢ်ဂ့ၤသံဝါသံဝဲတဘၢဘၢန့ၣ်လီၤ. တဘျီဘျီန့ၣ်ဒီး အဝဲကွၢ်ကွၢ်အါ နပှၤတဂၤဒီးမ့ၢ်န့ၢ်ဘၣ်မးလၢ ယၤဒီးကစီၤပၤဒီးကဟံးတၢ်လီၤ. တၢ်ဂ့ၤသံဝါသံယဲအံၤ ဟးဘၣ်က့ၤတဲန့ၣ်ကစီၤပၤ အဝဲတဃုအီၣ်ဃုအီၣ်တၢ်လၢပက့ၤလီၤဝ့ၤန့ၣ် ဟဲက့ၤ ဟဲက့ၤ ဟဲက့ၤဒီးတုၤလၢဒၢး တုၤလၢကစီၤပၤဒၢး တုၤလၢကစီၤပၤဒၢးဘျီဒီးကစီၤပၤကွၢ်လီၤ ဖဲလဲၣ်နၤ ပျီဒီး ပှၤဒိၣ်ဖုမိၤဆိ ဒီးသးလဲၤမၢနဃုအီၣ်ဃုအီၣ်တၢ် နလဲၤနတဟဲက့ၤကၠီၣ်တၢ်နီတမံၤ ဟ့ နမၤဒီးပိာ်ပာ်ယါလီၤ ညါလီၤတၢ်လီၤ ဒီးကစၢ်စီၤပၤဧၢ ယလဲၤဃုအီၣ်ဃုအီၣ်တၢ် တမ့ၢ်လဲၤဃုအီၣ်ဃုအီၣ်တၢ်ဘၣ်နၤ, ဒီးယမၢနလဲၤဃုအီၣ်ဃုအီၣ်တၢ် နတလဲၤဃုအီၣ်ဃုအီၣ်တၢ်ဘၣ်လဲၣ်နၤ အဝဲဒိၣ်ဖု, ကစၢ်စီၤပၤဧၢ ယထံၣ်ပှၤပိာ်မုၣ်တဂၤနၤ အလဲၤအဘၣ်အကြၢးဒီးလၢနၤနၤ, မ့ၢ်ယၤနၤန့ၣ်, အမံၤဝဲသၢ တဲဝဲတၢ်ပိာ်မုၣ်တဂၤန့ၣ် အခိၣ်ဘိၣ်န့ၣ်ဒိၣ် အခိၣ်နွံန့ၣ်ထီ ဒိၣ်တၢ်ဂ့ၤမး, အစုနၢတစူၤ အခီၣ်နၢတစဲး အမဲာ်အံၤပျ့ၤသၢ အထူထံဘၣ်လၢာ်ခိၣ် အကိးနါထံဟဲ အတရဲၣ်တဲာ်ကုဖှဲတရီတီကျီဘီၣ် အခိၣ်ဘၣ်တၢ်ဟိ အပ့ၤဘၣ်တၢ်ဃီ အဆၢထၢၣ်ဘၣ်လၢကျီၢ် အကိးလီၤဘၣ်လၢပနၢ် အမဲာ်လီၤလၢဖီဂံၢ်လၢ် နါဒ့လီၤလၢဖီဂံၢ်ပျိ တဲဝဲအအံၤန့ၣ်လီၤတ့ရ့ အဆံၣ်န့ၣ်လီၤတိရိ အအံၤန့ၣ်နၢမူညီလၢဃၢၤ အဆံၣ်န့ၣ်နၢမူညီလၢသံန့ၣ် ပအိၣ်ဒၣ်ဒီးဖံသးပှၢ်ဖဲန့ၣ်ခံဂၤလီၤ. အ့နၤ ဒိၣ်ဖုန့ၣ်တၢ်န့ၣ်မ့ၢ်ယၤတဘၢဘၢန့ၣ်ညါ တၢ်ဂ့ၤသံဝါသံစူၤလီၤကပီၤလီၤပှဲၤန့ၣ် မ့ၢ် မ့ၢ်န့ၣ်လဲၤန့ၣ်ယၤလဲၤန့ၣ်ယၤ အဝဲပယၤထီၣ်ဝဲအပျဲၢ်မိၤဆိခံတပျဲၢ် လဲၤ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 ထီၣ်ဃီၤဝဲတၢ်လူၢ်တၢ်တြီ ထီၣ်ဝဲထံတြီပူၤန့ၣ် ပိာ်ထီၣ်ပိာ်ထီၣ်ပိာ်ထီၣ်တုၤနၤပှၤ အဝဲတုၤလၢတုၤလီၤဒ်ပှၤပကွၢ်အံၤ မ့ၢ်နီၢ်ကီၢ်နၤ ပှၤတၢ်ပိာ်မုၣ်တဂၤန့ၣ် နၤတၢ်ဒိၣ်တၢ်ဂ့ၤသံဝါသံဝဲဒ်သိးဒီးပျဲၢ်မိၤဆိတဲအီၤအသိးန့ၣ် ပလဲၤထီၣ်လၢပျဲၢ်ပှၤဒၢးန့ၣ် လဲၤထီၣ်လၢပှၤဒၢးလီၤဒ်ပအိၣ်ကိးဝဲန့ၣ် စီၤပၤတဂၤန့ၣ် အိၣ်ကိးအိၣ်ကိးအိၣ်ကိးဒီးပှၤတဘျီန့ၣ် ပဃ့အဲၣ်ကၢအဲၣ်လိၤဝဲန့ၣ် ဘျီဒီးတၢ်ပိာ်မုၣ်တဂၤန့ၣ်တဲအီၤဧါ နၤဝဲစီၤပၤဧၢ နၤတသ့ဘၣ် နၤသးဝဲအံၤ သးတဒ်သိးပှၤခိၣ် သးတဒ်သိးပှၤဃၢၤ သးတဒ်သိးပှၤကူၣ်ပှၤဂၤဘၣ်. သးမၤလၢဂီၤယဲၢ်ဘၣ်လၢဟါ မၤလၢဟါယဲၢ်ဘၣ်လၢဂီၤ မၤလၢဂီၤယဲၢ်ဘၣ်လၢနီၢ်တနီၢ်တဂီၤဒီး သးကဲပှၤဖှီၣ်ဖိယာ်ဖိ ဖိၣ်ဃဲဆၢခိၣ် တဘၣ်မၤတဂ့ၤ သးဒုး သးဝါသနာတပာ်ဘၣ်. အါနၤ သ့ၣ်ညါဘၣ်နၤ ဟဲတၢ်တုၤတုၤလီၤဒုး ဘၣ်ဒီးလၢဘူၣ်လၢတီၢ်ဒုးကဘၣ်နၤ ဝါ အစီၤပၤန့ၣ်ကယၤလီၤဒုးတဲကစီၤပၤဧၢ သ့ဘၣ်နၤ သးဝဲဒုးတသ့ဘၣ် ဘၣ်မနုၤအဃိလဲၣ်. သးကဲပှၤနီၢ်ဖှီၣ်နီၢ်ယာ် ခဲကဒီး မ့ၢ်သးမ့ၢ်အဲၣ်နၤန့ၣ် နကစူၢ်ကွံာ်လီၤသံသး နကကူၣ်အၢကူၣ်သီသး လၢနၤဒုးတဲ တဲမ့ၢ်တဲဖျဲမ့ၢ်ဖျဲ ပှၤကအဲၣ်ဒၣ်န့ၣ်လီၤနၤဧၢ. တဘျီန့ၣ်ဒီး ဝါဖံတိၢ်နၢဖံသးပှၢ်န့ၣ်အိၣ်လၢတၢ်ကပၤဒၣ်တဲအီၤဒီးတၢ်လံၤမုၣ် ဒီးဖံတဲကစီၤပၤဒီး မ့ၢ်အဲၣ်မးမ့ၢ်ကွံနၤမၤနၤတဘၢဘၢဒ်နၤတဲဝဲအသိးဒီး ဖံတဲအဲၣ်အီၤသ့နီၤ. ဒီးမ့ၢ်ကဲထီၣ်လၢဖိ မ့ၢ်ကဲထီၣ်လၢဝၤဒီး တမ့ၢ်လၢကညိကွံာ်လီၤသံနၤဘၣ်ယဲနၤဖံလံၤ ပှၤဖံတဲလီၤဒုး ပှၤဖံဧၢ သ့ၣ်ညါစ့ၢ်ဘၣ်နၤသးဝဲ သးခိၣ်ဘိၣ်တဝါခိၣ်ချၢ စုခိၣ်တဘၣ်ခီၣ်ဂ့ၤဘၣ် သးပိာ်ဖှီၣ်ယာ်သးအိၣ်ဒီးနၤန့ၣ် အီၣ်မၤဘၣ်လၢဂီၤ အီၣ်ဘၣ်လၢဟါ မၤလၢဟါအီၣ်ဘၣ်လၢဂီၤ ဒ်သိးပှၤကူၣ်ပှၤဂၤဘၣ် ပှၤကူၣ်ပှၤဂၤအိၣ်ဒီဒူၣ် တၢ်လဲၤထံတၢ်လဲၤကီၢ်ဒီးပှၤဂ့ၤအိၣ်ဒီဒူၣ်ယဲ အကစီၤပၤတခီနၤဒ့ဃီ နမၤတဘၣ်နၤ ကအဲၣ် ကအဲၣ်ဒီးအၢဒီး မ့ၢ်ဘၣ်အဲၣ်ဒီးအဲၣ် တဘျီန့ၣ် အဝဲအဲၣ်ဝဲဒီးကစီၤပၤန့ၣ် အဖံန့ၣ်ပတ့ဃုာ်ဖျီဃုာ်ဝဲအီၤတဲာ်တဲာ်ဝံၤန့ၣ် အတၢ်ကံၢ်န့ၢ်အီၤစုဝံၤသံလီၤဝဲဆီဖါကိးဖိဖဲန့ၣ်တဘ့ၣ် တကံၢ်န့ၢ်အီၤစုဝံၤ စီၤပၤန့ၣ်အိၣ်ဖဲန့ၣ်ပှဲၤထီၣ်သၢသီ တုၤလၢစီၤပၤအိၣ်ဝဲပှဲၤထီၣ်သၢသီတဘျီန့ၣ် အဝဲတဲဝဲ ပှၤမံပှၢ်ဧၢ တဘျီညါဒုးပှၤ ပဘၣ်က့ၤလီၤလၢသးတၢ်အိၣ်တၢ်ဆိးအလီၢ်လၢအသိး နဘၣ်က့ၤကွၢ်က့ၤထံ ဘၣ်က့ၤကွၢ်က့ၤကီၢ် အိၣ်နၤဖဲဒုးတလိၣ်ညါလၢၤဘၣ် ဒီးသ့ၣ်ညါနၤဒီးပှၤဖုပှၢ် နမ့ၢ်မ့ၢ်ကွံပှၤဒ်နတဲအသိးဒီး ဒီးနမ့ၢ်က့ၤဒီးပက့ၤသု အဖံတဂၤန့ၣ်ကွဲးဝဲနၤ ဖံတဲ တၢ်လံၤမုၣ် လဲၤလၢနၤဂီၢ် ဖံန့ၣ်ဖံတၢ်မုာ်ဘၣ်ဖံလၢခူပူၤပှၢ်ပူၤလီၤ. အဃိန့ၣ်ဒီးဖံကအိၣ်ဖဲလီၤ. အလံၤမုၣ်ကွဲးအီၤတန့ၢ်သုသ့ၣ်န့ၣ် ဟဲက့ၤလီၤက့ၤဒီးမၤဝဲခံဂၤန့ၣ် မ့ၢ်လၢအပျဲၢ်မိၤဆိဒီးပက့ၤခံကဒၢလၢပျၢၤလံ. ဟဲက့ၤလီၤ ဟဲက့ၤလီၤတပိာ်လီၤဝဲတၢ်လူၢ်ပျိၢ်ခိၣ် တၢ်လူၢ်တၢ်တြီၤပူၤန့ၣ် ဟဲက့ၤဟဲက့ၤလီၤဖးဖီကျဲဒီးအမါတဂၤန့ၣ် ပတိမးမီကဲမုၢ်တမုၢ်န့ၣ် အဝဲတိမးလၢမီကဲတမုၢ်န့ၣ် ပှၤပကွၢ်တထံၣ် နတၢ်သၣ်န့ၣ်လီၤစူၣ်သၣ်န့ၣ်လီၤစဲး တဘျီနၤတဲဝဲနၤဒီးပှၤဖုပှၢ် တမံၤဂ့ၤတမံၤဂ့ၤဒီး နလဲၤထီၣ်မၤန့ၢ်ကွၢ်မီကဲသၣ်နီၣ်တခါန့ၣ်ထံၣ် နတၢ်အံၤဒီးမ့ၢ်ဘၣ်လၢတၢ်ဟဲယုာ်သးပှၤဒီး မ့ၢ်အိၣ်လၢပဒံၣ်ဖိဒီးကဲက့ၤဝဲပဒံၣ်ဖိတၢ်လိာ်ခိၣ်လိာ်ကွဲ အတၢ်မုာ်သူၣ်မုာ်သးတခါက့ၤ ဝါ တဘျီလီၤဒ်အ့ၣ် ကနၣ်ကစၢ်န့ၣ်ဧါနၤ နကနၣ်ဖုပှၢ်က့ပထီၣ်ထီၣ်ဖှီကဝဲသ့ၣ်တခိၣ်န့ၣ် ထီၣ်မ့ၢ်ထီၣ် ထီၣ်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 တၢ်တဘျီဖိနၤ နကနၣ်ပှၤထီၣ်ဝဲတုၤ ထီၣ်ဝဲတုၤလီၤဒ်ပှၤဝဲပဖျဲးလီၤဒဲးလီၤဝဲမီကဲန့ၣ် ကွံာ်လီၤဝဲချီကျါ ချီကျါ ပှၤတပျ့ၤတပျ့ၤတၢ်န့ၢ်မးတပူၤယံၤနၤ တုၤလၢန့ၢ်တပူၤဘျီန့ၣ်ဒီး နကနၣ်န့ၣ် အဝဲဟဲက့ၤလီၤန့ၣ် တုၤလၢဟဲက့ၤလီၤဝဲတုၤလၢသ့ၣ်ခီၣ်ထံးတဘျီန့ၣ် ပှၤအဝဲဒိတဲာ်ဖးဝဲလံ ဒိ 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 ဒိဝဲမီကဲသၣ်သ့ၣ်တဖၣ်န့ၣ် အတၢ်ပန့ၢ်မးဖျၢၣ် 30 တုၤလၢန့ၢ်ဖျၢၣ် 30 လီၤဒီး အဝဲပာ်အိၣ်ဆွံလီၤဝဲထၢၣ်ပူၤန့ၣ် ကဲပှၤမုၢ်ပှၢ် န့ၢ်ဖျၢၣ် 30 ဘၣ်လံ က့ၤလီၤ သ့ၣ်သ့ၣ်န့ၣ်ဟဲက့ၤန့ၣ် ဟဲက့ၤ ဟဲက့ၤက့ၤဒီး ပမ့ၢ်တဲလၢအဖုၣ်န့ၣ် ဟဲက့ၤဝဲတုၤမးလၢအခူအဝ့ၢ်န့ၣ် တုၤလၢဟဲက့ၤဝဲတုၤလၢအခူအဝ့ၢ်တဘျီန့ၣ် ပှၤကနၣ်အိၣ် အိၣ် အိၣ်ဝဲတၢ်န့ၣ် ပှၤတနံၤဝံၤတနံၤ တသီဝံၤတသီန့ၣ် အိၣ်ဝဲတၢ်န့ၣ် ပှၤထီၣ်ဘးမးလၢ်လၢ်တဖၣ်လၢ်ဒုး မ့မ့ၢ်လၢ အဖံတဂၤန့ၣ်အိၣ်တ့ၢ်လၢတၢ်လီၢ်ခံဒီး ပကတဲယၤလၢအခိၣ်လီၤဘၢက့ၤန့ၣ် ကစၢ်ဒီးသးပှၢ်သံ, ပှၤတအိၣ်ကွၢ်လၢၤနီတဂၤ, မၤဘၣ်ဘၣ်. အဝဲလံၤမုၣ်ဃီလဲၤအိၣ်ဒီးပှၤစီၤပၤန့ၣ် ပှၤသူၣ်ဖှံသးဖှံဝဲန့ၣ် ကစီၤပၤအဲၣ်အီၤကွံအီၤအဲၣ်ဖူလဲၣ်ဂာ်အီၤဂ့ၤကတၢၢ်, နမ့မ့ၢ်လၢအမါဖဲန့ၣ်ဃုဂၤန့ၣ်န့ၣ် ကွၢ်ဝဲ ကွၢ်ဝဲတမုာ်နီတစဲးဘၣ်, ကစီၤပၤတဂၤအဲၣ်ဂာ်ပသံမၤမါတဒါဂၤဒုး, မၤတဘၣ်ဘၣ်, တကဲစီၤပၤမါလီၤဒုး ဘၣ်အိၣ်လၢစီၤပၤဖးလၢ်န့ၣ် ဘျီန့ၣ်နကနၣ်နၤပှၤ, အိၣ်ဝဲတၢ်န့ၣ်မ့ၢ်ပှဲၤနံၣ်ပှဲၤလါဒီးလဲၣ်, နပှၤနကနၣ်ကစီၤပၤမါတဒါတဂၤန့ၣ် နမါနွံဂၤတဂၤန့ၣ်သု, အဝဲအိၣ်ထီၣ်မးဒီးဟုဒၢသးနၤ, ပှၤတုၤလၢအိၣ်ထီၣ်ဒီးဟုဒၢသးထံၣ်န့ၣ် ကစီၤပၤန့ၣ်သးခုဝဲဒိၣ်ကတၢၢ်နၤ, ဝဲဒၣ် ပှၤမုၢ်ပှၢ်မ့ၢ်မိၢ်သးအီၣ်မနုၤလဲၣ်တဲ, မိၢ်သးအီၣ်တၢ်နံၤဧါ မိၢ်သးအီၣ်တၢ်အံၤဧါ အီၣ်တကဲတဲ, မ့ၢ်တဲတဲတၢ်န့ၣ် တုၤတၢ်လီၤ ပှၤကဟုကယာ်ဝဲအမါတဂၤန့ၣ်ဂ့ၤမးနၤ ပတပျ့ၤ တပျ့ၤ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  မ့ၢ်တဲလၢအဖုၣ်န့ၣ် ပတုၤမၤညီလၢတၢ်လါဘၣ်ညီက့န့ၣ် အတၢ်လါပှၢ်ညီက့န့ၣ်, တုၤလၢတၢ်လါပှၢ်တဘျီန့ၣ် ပှၤပကနၣ်အိၣ်တဖၢမီၤနၤ, တၢ်မစူးမစၢ်ပလံာ်ဟဲမးတဘ့ၣ် လံာ်ဟဲတဘ့ၣ်န့ၣ် ပှၤကစီၤပၤကွၢ်လီၤဝဲတဘျီဃီန့ၣ် ပှၤဂ့ၤဂုာ်မးအဃိသတး ဃံမဲာ်လီၤမှဲမးနၤဧၢ, အါ တၢ်ဖးဘၣ်မး, တၢ်အံၤကဘၣ်လဲၤဒုးတၢ်ယၤတၢ်, ဒုး ပှၤစီၤပၤဒုးကဘၣ်ဒုးတၢ်ယၤတၢ်, မ့ၢ်တဒုးတၢ်ယၤတၢ်ဘၣ်ဒုး ပှၤကနၢၤအီၤ ပှၤကဒုးအီၤယၤအီၤလီၤ, ဝါ မၤတဘၣ်ဘၣ် တဲလီၤဝဲဒီးအခ့အပှၤအပျဲၢ်အဘီၣ်အဒံၣ်အဖိအဖိအလံၤအသုးမုၢ်သံၣ်ဘိလီၤန့ၣ် ကတဲာ်ကတီၤဒီးသးလံ, တဘျီန့ၣ်ကဘၣ်လဲၤဒုးလဲၤယၤတၢ်လံာ်ဟဲဒီး မ့ၢ်တဒုးဒုးကပှၤကဒုးအီၤလီၤ. ဘျီန့ၣ် အဝဲတဲလၢမါဃုဂၤန့ၣ် ကဲနၤဝဲဒီး ပှၤမုၢ်ပှၢ်ဧၢ နသုဃုဂၤအံၤန့ၣ် ကွၢ်နဒ့မုၣ်သဒါတဂၤန့ၣ်မ့ၢ်ဂ့ၤ, အအံၤဒုးသးဖိဒုးဘူးကအိၣ်လံ, ဒီးပှၤဒီးဖးဒိၣ်လံအဃိန့ၣ်ဒီး တမံၤဂ့ၤတမံၤဂ့ၤ, သးလဲၤပူၤကွံာ်အလီၢ်ခံမ့ၢ်ဝံၤန့ၣ် မ့ၢ်အိၣ်ဘၣ်ဖုးန့ၣ် မ့မ့ၢ်လၢပိာ်ခွါန့ၣ်နီၤ ခးထီၣ်န့ၢ်သးလၢဘုထူတဲဝဲ, မ့မ့ၢ်လၢပိာ်မုၣ်န့ၣ် ခးထီၣ်န့ၢ်သးလၢဘုစ့, ခးကၠိဃီသးလၢဘုစ့န့ၣ်, မ့မ့ၢ်လၢပိာ်ခွါန့ၣ် ခးကၠိဃီလၢဘုထူ, ပတဲဝံၤဒီးကဟုကယာ်မ့ၢ်ဂ့ၤဧါ, တဘၣ်နီတမံၤဘၣ် တၢ်ပဝဲဃုဂၤညါ တၢ်ဒ့မုၣ်တဒါတဂၤပကွၢ်ဝါယၤ, ကစီၤပၤဒီးအပျဲၢ်အဘီၣ်အခ့အပှၤသုးမုၢ်သံၣ်ဘိလီၤန့ၣ် လဲၤဝဲလၢတၢ်ဒုးပျီပူၤန့ၣ်, နကနၣ်မ့မ့ၢ်လၢအိၣ်တ့ၢ်ဝဲဖဲန့ၣ်ဃုဂၤန့ၣ် ပှၤတဘျီန့ၣ် နသုသ့ၣ်န့ၣ် တဲလီၤဝဲသးဘၣ်နၤဘၣ်နၤယၤခီယၤခီနၤ ဝဲနီၢ်သ့ၣ်ဧၢ, ဒ့မုၣ်သ့ၣ်နီၢ်သ့ၣ်ဧၢ, ဝဲကစီၤပၤပှၤပဝၤအမါတဒါတဂၤဒုး ပှၤပှၤတဂၤဒုးအဖိဒုးမ့ၢ်အိၣ်ဒ်န့ၣ်နၤ, သးဒုးသးသ့ၣ်ညါ ပှၤဒုးပှၤကနၢၤဒုးကနၢၤဒါကမၤနၢၤအီၤဃီပှၤ, မ့မ့ၢ်လၢပှၤဒီးဖှံ ပတအီၣ်ဘၣ်တၢ်လၢၤဘၣ် ကပၢထံကပၢကီၢ်, မ့ၢ်လၢပှၤအံၤပဖိဒိၣ်ဒုးပတအီၣ်ဘၣ်ဘၣ်, တမံၤဂ့ၤတမံၤဂ့ၤဒုး ပဒ့မုၣ်တဒါတဂၤဒုး အဖိဒုးမ့ၢ်အိၣ်ဖျဲၣ်လီၤဒုး ပကဘၣ်အီၣ်က့ၤတၢ်, ပကဘၣ်အီၣ်က့ၤတၢ်လီၤ, ပမ့ၢ်တအီၣ်ဘၣ်တသ့ဘၣ် ပကဘၣ်အီၣ်, ပကဘၣ်အီၣ်ဒီး ပကဘၣ်တဲလံာ်တဲလီက့ၤ ပဝၤကန့ၣ်ကန့ၣ်, ဝဲဒၣ်သုသ့ၣ်န့ၣ် တဲလီၤတဲလီၤဝဲသးခါန့ၣ် နတၢ်တီအိၣ်ဒီးလၢမူခိၣ်န့ၣ် နၢ်ဟူဒီးဝဲကနၣ်ကၠိလီၤဒီး နၢ်ဟူဒီးဝဲနၤ ပှၤသံသူၣ်က့ၤနၤ ပှၤဃုဂၤန့ၣ် တၢ်မၤဒီးအတၢ်ကန့ၣ်နၤ, အပှၤတဂၤဒုးယဘၣ်ကူၣ် ယမ့ၢ်တကူၣ်ဘၣ်ဒီးကသံခီလီၤလီၤလီၤ ပှၤအံၤတမ့ၢ်ပှၤအၢပှၤသီဘၣ်, ပှၤဖိသၣ်တဂၤအံၤ ကဲဝဲပှၤဂ့ၤပှၤဝါလီၤပှၤအံၤန့ၣ်, နကနၣ်တၢ်တီလၢမူခိၣ်န့ၣ် ဟဲလီၤလံ, ဟဲလီၤဝဲလဲၤလီၤဝဲလၢပှၤဟဲဖၢပူၤန့ၣ်, ကတ့ဝဲဖိသၣ်တဂၤန့ၣ်, အဝဲပတတ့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 ယဲကဲထီၣ်မးလၢချိၣ်တဖျၢၣ်န့ၣ် တ့ဝဲကဲထီၣ်လၢချိၣ်တဖျၢၣ်ဒီး အဝဲဟဲကဲထီၣ်ဝ့ၢ်, နကနၣ်တဘျီန့ၣ် နသုသ့ၣ်ဃုဂၤန့ၣ် ခီလံ ခီ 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 ခီဒီး ပှၤမ့မ့ၢ်ဒ်သိးဒီးလၢ အဝဲ ပကတဲလဲၣ်, ကစီၤပၤမါတဒါတဂၤန့ၣ်ဒီး အဝဲဖိန့ၣ်အိၣ်ဖျဲၣ်န့ၣ် တၢ်မုၢ်နံၤမုၢ်သီဘၣ်လီၤ. အဖိန့ၣ်အိၣ်ဖျဲၣ်လီၤဘျီဃီန့ၣ် နတၢ်ဟဲလီၤမးချိၣ်တဖျၢၣ်န့ၣ်, ဝဲတၢ်ဟဲလီၤချိၣ်တဖျၢၣ်လီၤဒုး သုသ့ၣ်ဒီပုၢ်ဝဲၢ်မုၣ်ဃု, ပကတဲလဲၣ် ကစီၤပၤမါသးပှၢ်ဃုဂၤန့ၣ် ကွၢ်လီၤဝဲ ကွၢ်လီၤမ့ၢ်ယၤခီယၤဟါ, မ့မ့ၢ်လီၤလၢချိၣ်တဖျၢၣ်ဒီး ပတဘၣ်မၤသံဘၣ်, တမ့ၢ်လၢကစီၤပၤကကွၢ်အီၤ တမ့ၢ်လၢကစီၤပၤကသူၣ်ဘၣ်သးလီဘၣ်, မၤတဘၣ်ဘၣ် ဒီးကွၢ်ဝဲချိၣ်တဖျၢၣ်န့ၣ် အတၢ်ဖးဒိၣ်နဲဝဲကညီဖိတဂၤယါက့နီၤ, တၢ်မ့ၢ်သးတဲဝဲအတၢ်န့ၣ် အကဲဝဲပိာ်ခွါ သုသ့ၣ်န့ၣ်ကွၢ်ဝဲဘၣ်ဒီးချိၣ်တဖျၢၣ်န့ၣ်, ဒီးအကုန့ၣ်အတၢ်ကွ့တဲဝဲ, ဘျီန့ၣ်ကနၣ် ကွၢ်ဝဲတၢ်ပိာ်ခွါ တၢ်အံၤပဝၤမၢပှၤလဲၣ်, ဖိလၢပိာ်ခွါဒီးဘၣ်ခးလၢဘုထူ တဘျီန့ၣ် ပခးကၠိဃီလၢဘုထူန့ၣ်, ခးကၠိဃီဝဲလၢဘုထူတဘျီန့ၣ်, နကနၣ်လၢကစီၤပၤခီဒီးကွၢ်လီၤဝဲ တၢ်ယမါယခးကၠိယၤလၢဘုထူမုၢ်, ယဖိဒီးကဘၣ်မ့ၢ်ပိာ်ခွါလီၤ ဒီးဒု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 းတၢ်ဒုးလၢဒုးဝဲဝံၤန့ၣ် နဟဲက့ၤဝဲတဘျီဃီယံာ်လီၤ. ဟဲက့ၤ ဟဲက့ၤ ဟဲက့ၤတုၤလၢခူအဝ့ၢ်တဘျီဃီန့ၣ် က့ၤထီၣ်တုၤလၢအဟံၣ်အဃီန့ၣ် လဲၤ ပှၤမုၢ်ပှၢ် နသုဃုအလီၢ်ဒီး သုဒ့မုၢ်သဒါအိၣ်ဖျဲၣ် အမါဃုဝဲန့ၣ် ကဲလီၤမးမဲာ်တဂၤတဂၤ, ဒီးနသုကဲလီၤမး နသုမဲာ်တဘၢဘၢန့ၣ်ဘၣ်လဲၣ်, မၤလီၤ တၢ်မနုၤကဲထီၣ်သးလဲၣ်. ပှၤဖုပှၢ်ဧၢ, သးဒ်ပဝဲဃုဂၤဒီး ပကတဲလိၤတဲဃီလီၤနီၤ. မ့မ့ၢ်လၢပဝဲဃုဂၤဒီး ပကွၢ်ဂီၤတဘျီဒီး ဘၣ်မုၢ်လၢ်ဆၢသၢလီၤ. အဘၣ်မုၢ်လၢ်ဆၢသၢဘၣ်မးလီၤ. တၢ်ဒ့မုၣ်တဒါတဂၤအဖိတၢ်အိၣ်အိၣ်လၢကျိတဖျၢၣ်ဒီး မ့ၢ်ဘၣ်လဲၣ်နၤ, မ့ၢ်သ့ နမ့ၢ်တနာ်ပှၤဒီးနလဲၤကွၢ်, ဒီးနမ့ၢ်လဲၤကွၢ်န့ၣ်အီၤ, နကန့ၢ်ဘၣ်တၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိလီၤ. ဝဲဒ်ပကွၢ်ဂီၤတဘျီဒီး ပတဲဃုာ်မးတမုာ်လၢၤဘၣ်. ဝါ, မ့ၢ်ယၤနၤ တၢ်အိၣ်ကျိတဖျၢၣ်နၤ ကဲပှၤမ့ၢ်န့ၢ်ပှၤကွၢ်ဒုးအိၣ်ဖျဲၣ်ဖိသၣ်သ့ၣ်ဂ့ၤနီၤ ပှၤမၤတၢ်ဖဲန့ၣ် တၢ်အိၣ်ကျိတဖျၢၣ်လီၤ. မ့ၢ်ကဲန့ၣ် ကဲ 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 လဲၤမီဟးက့ၤ လဲၤမီဟးက့ၤ, မ့ၢ်အိၣ်လီၤကျိတဖျၢၣ်န့ၣ် ယသူတသ့သူတဘၣ်ဘၣ်, တမုၢ်လၢ်အီၣ်ဘၣ်ဘၣ်, ကဲ မီဟးက့ၤအီၤ တသူၣ်ဘၣ်သးလီလၢၤဘၣ်. တဘျီန့ၣ် ပှၤမ့မ့ၢ်လၢအမါတဂၤန့ၣ်ဒီး ပှၤမီဟးဒီးန့ၣ်, အဝဲဃ့ကညးဝဲအဝၤတဲဒီး ပှၤဖုပှၢ်ဧၢ, တမံၤဂ့ၤတမံၤဂ့ၤဒီး နမ့ၢ်မီဟးက့ၤသးတူၢ်တူၢ်ဒီး အိၣ်ခိးပှၤလၢ သးမ့ၢ်ကိညၢ်လၢ်တစဲးဖိ, လၢသးဆူၣ်သးလိၤသးယီၢ်မ့ၢ်ကဲမးဒီးသးကဟးက့ၤ, န့ၣ်သ့, ပှၤတဘျီန့ၣ် အိၣ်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 ဝဲဖဲန့ၣ် နကနၣ်စှၤလါတဘျီဘျီန့ၣ် နမ့မ့ၢ်ကဒီးလၢပကတဲလဲၣ် အဝဲကစီၤပၤမါတဒါတဂၤန့ၣ်, အဝဲလဲၤဆူၣ်ဝဲနီၤ တုၤလၢမၤဝဲကဲတဘျီန့ၣ် လဲၤထုးဒီးဝဲ ဆ့ဖိယာ်ဖိတဘ့ၣ်ဖိခံဘ့ၣ်ဖိ အကူအကၤတစိၤဖိခံစိၤဖိ, အဝဲပလဲၤဆူၣ်တၢ်န့ၣ် လဲၤဆူၣ်ဝဲလၢအနီၢ်ဃုဂၤန့ၣ် အဒၢးလီၢ်ခံ ထံဖိကျိဖိန့ၣ်တဘိန့ၣ် ပှၤတထံၣ်ထွဲဒၣ်ခံနီတဂၤဘၣ်. ဒီးအဝဲလဲၤဆူၣ်ဝဲတုၤလၢလဲၤလီၤဝဲတုၤတထံၣ်န့ၣ် ပကွၢ်န့ၣ်ဖုမးဆၢဖုနၤ, မ့ၢ်နနီၢ်ဃုဂၤန့ၣ် အဒၢးလီၢ်ခံန့ၣ် ပှ့ၤ ပှၤဖိသၣ်ခိၣ်သၣ်ဃံန့ၣ် အိၣ်မးတတိာ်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  အိၣ်မးဖဲန့ၣ် ဘၣ်ဃုတိာ်နွံတိာ်နၤဧၢ, အတၢ်တဲဝဲ ပှၤဃုဂၤန့ၣ် အကဲဝဲပှၤဝံပှၤနါမးနီၤ, အဃိန့ၣ်ဒီး ဒ်သိးဒီးအဖိန့ၣ် အိၣ်တဂၤဒီးအီၣ်ဝဲ, အိၣ်တဂၤဒီးအီၣ်ဝဲ, အိၣ်တဂၤဒီးအီၣ်ဝဲလီၤ. အဃိန့ၣ်ဒီး အသုသ့ၣ်န့ၣ် အဖိတအိၣ်န့ၣ် အိၣ်တဂၤဒီးအီၣ်ဝဲကိးဂၤဒီး တဘျီနီၤဒံးဘၣ်, အဝဲထံၣ်န့ၣ် တဲဃုာ်ဝဲတမုာ်ဘၣ် ကွၢ်ဝဲတဘျီ, တၢ်တခီနၤဒ့ဃီလၢကဘၣ်ဟးက့ၤလီၤ. တဘျီဘျီတုၤလၢဆူၣ်တၢ်လဲၤတၢ်ဝံၤ မၤသူမၤဃဲဝံၤလံ, ပအုၣ်ဒီးအဖိချိၣ်တဖျၢၣ်န့ၣ် ပအုၣ်ဒီးအဖိချိၣ်တဖျၢၣ်န့ၣ်ဝံၤ တဘျီဘျီဒုး ပှၤပကၠီၣ်ဒီးဝဲဒၣ်ဒီးအမိၢ်ကဲသးဖဲန့ၣ် တိၢ် 30, ကၠီၣ်ဒီးဝဲဒၣ်ထၢၣ်ဖိမီၢ်ဖိတၢ်ကူတၢ်ကၤဝံၤဒီး အဝဲပဒံထီၣ်ဝဲလၢဝ့ၢ်ချၢန့ၣ်, တုၤလၢဟးထီၣ်ဝဲတုၤလၢဝ့ၢ်ချၢဘျီန့ၣ် ပှၤနၤပတြီထီထီၣ်ဝဲအခိၣ်လၢပှၢ်ပူၤဘၣ်န့ၣ်, လဲၤလံ, လဲၤတၢ်လၢသ့ၣ်ကျါဝၣ်ကျါ ပှၢ်ပူၤပှၢ်တဲာ်ပှၢ်မုၢ်သီထိပူၤန့ၣ် လဲၤမ့ၢ်လဲၤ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 ထီၣ်ကစၢၢ်လီၤကလိ, လဲၤခီဂာ်တၢ်လူၢ်တၢ်တြီၤ မ့မ့ၢ်ဒ်သိးလၢ ဘုဘ့ၣ်ခးသးလၢကၠီၣ်ဝဲသ့ၣ်တဖၣ်န့ၣ် အီၣ်ဝဲပလၢထီၣ်ညီက့ၤ ဖုဒီးအဖိတဂၤန့ၣ် ဒီးတၢ်တဲဝဲအဖိခိၣ်လိၣ်တဂၤန့ၣ်န့ၣ် အနီၢ်ကီၢ်န့ၣ် အကဲဝဲအဘ့ၣ်လီၤ. မ့မ့ၢ်လၢအသးကံၢ်ပူၤန့ၣ် ကဲဝဲကညီလီၤ. တၢ်တီအိၣ်လၢမူခိၣ်တၢ်မၤကဒါက့ၤန့ၣ် အမဲာ်ထံဧါ, ဒ်သိးဒီးလၢမ့ၢ်ဒိၣ်တုာ်ခိၣ်ပှဲၤလီၤဒုဒီး အဘ့ၣ်ကျါန့ၣ်ကလီၤအဲၣ်လီၤ. အဝဲလဲၤ လဲၤဝဲဖဲန့ၣ်တထံၣ်န့ၣ် နပှၤတ့ၢ်တၢ်မၤဖဲန့ၣ်လၢအသီတဖၣ်သီ အသီတဖၣ်သီ ပှၤတုၤဖျိမးတဘိဘိဘၣ်. တဘျီန့ၣ် ပှၤဝဲလဲၤဝဲတုၤတၢ်ကဒီးတၢ်ကတီၢ်န့ၣ် လဲၤတိၢ်မးလၢပှၤဒၢးဖိတဖျၢၣ်န့ၣ် အဝဲလဲၤတုၤလၢပှၤဒၢးဖိတဖျၢၣ်န့ၣ် ပကွၢ်ဝဲ ထံၣ်မးလၢဖံသးပှၢ်ဒီးဖုသးပှၢ်ခံဂၤ, အဝဲကွၢ်ဝဲ ကွၢ်ကွၢ်ဒီး အဝဲနီၣ်ဘၣ်ဝဲလၢညါခါအိၣ်ဒံးဒီးအဖံ ဒီးဖု လၢအဖံလၢညါခါန့ၣ်, တမံၤဂ့ၤတမံၤဂ့ၤဒီး ပှၤဂၤဒုးဘၣ်လဲၤဃ့အိၣ်ဒီး အဝဲလဲၤတုၤလီၤလၢကိးဝ့ဖံ ဝ့ဖု, အတၢ်ကိးဆၢဟဲ ဖံဧၢ ဖုဧၢ သုမၤမတၤလဲၣ်နၤ, ပှၤခံဂၤန့ၣ်ကွၢ်လီၤ, ထံၣ်မးလၢပျီၢ်ဒီးတၢ်လံၤမုၣ်တဂၤ ပျီၢ်ဒီး အဝဲဖံလံၤမုၣ်ဖုလံၤမုၣ်, ဒီးနတၢ်န့ၣ်နမၤမးလၢပျီၢ်နဟဲထီၣ်ဧၢ, ဟဲထီၣ်လံ ဟဲထီၣ်လံ, အဝဲလဲၤထီၣ်နၤ အဝဲလဲၤထီၣ်လၢတၢ်ပာ်လီၤန့ၣ်ကီး ထံကျီ ထံဖိနိဖိဒီးဖျဲးနၤဒီးဖံလံၤမုၣ်ဖုလံၤမုၣ်ဧၢ, ဒီးတထံၣ်ဘူးထံၣ်ဘဲနၤနီတဘျီဘၣ်ဒီး နဟဲတုၤမးလၢသးဟံၣ်သးဃီလၢမ့ၢ် နဟဲဃုအီၣ်ပျုၤဧါ, နဟဲဃုမၤက့ၤမတၤလဲၣ်. ဖံဧၢ ဖုဧၢ သ့ၣ်ညါက့ၤဘၣ် ယၤယဖိၣ်ဃဲယလီၤမိၢ်, ယမိၢ်တအိၣ်ယပၢ်တအိၣ်ဘၣ်, စီၤပၤတန့ၢ်ဒီးစီၤပၤဒီးဆိကမိၣ်က့ၤကွံအဂၤဒ်တဲလၢညါခီၣ်ထံး, အဲၣ်ဒိးပကူၣ်သံလီသံက့ၤယၤ မၤတဘၣ်ဘၣ်, မ့ၢ်ယကအိၣ်ညီဒီးသုဒံးမ့ၢ်သ့ၣ်ညါက့ၤဧါနၤ လၢန့ၣ်ဖံသးပှၢ်တဲအီၤ တၢ်လံၤမုၣ်သ့ၣ်ညါဘၣ် ဖံတဲ, ဘၣ်ဒီးနအိၣ်ဒီးဖံဒုးဘၣ်ဒီး နကသးဝံၤလီၤဒိမံၤလီၤ. ဖံန့ၣ်တၢ်ဒီဒီနွံန့ၣ် အီၣ်ဘၣ်မ့ၢ်တၢ်နုၢ်ထံဒီတလီၢ်လီၤ ဖံဒီးဖုခံဂၤန့ၣ် ဖံအီၣ်လီၤသ့ၣ်ကၠီဝၣ်ကၠီသ့ၣ်လၤဝၣ်လၤ, ဒီးဖံသ့ၣ်ညါဘၣ် အီၣ်သ့ၣ်ကၠီယကအီၣ်သ့ၣ်ကၠီ အီသ့ၣ်လၤယကအီၣ်သ့ၣ်လၤ အီဝၣ်လၤယကအီဝၣ်လၤယဲ, ကွၢ်ဖဲသုအီၣ်သ့အသိးန့ၣ် ယအီၣ်သ့က့ၤလီၤမုၢ် ဖံ ဒီးဖုခံဂၤန့ၣ်ကွၢ်တၢ်ယၤခီယၤခီဒီးသးကညီၤဘၣ်ဝဲက့ၤနၤ ပှၤတဂၤအံၤ ဒီးသ့ၣ်ညါနၤတၢ်လံၤမုၣ်, နသးမ့ၢ်ဆူၣ်မးတဘၢဘၢန့ၣ်ခီန့ၣ်ဒီး နအိၣ်ဒီး တဘျီန့ၣ် အဝဲအိၣ်ဝဲဒီးဖံဒီးဖုခံဂၤန့ၣ်, အိၣ်ဝဲဒီးဖံဒီးဖုခံဂၤန့ၣ် ပှၤနၤမ့မ့ၢ်ကဒီးလၢ အဝဲအဖိခွါတဂၤန့ၣ် ကိးန့ၢ်ဝဲမံၤလၢဖါချိၣ်ကိ, ဖါချိၣ်ကိနၤ, ဝဲဖါချိၣ်ကိန့ၣ် အဝဲဒၣ် တဟီၣ်တကိးဘၣ် ပှၤတဂၤန့ၣ်နၢ်လိၤတၢ်မး အိၣ်ဒၣ်န့ၣ်တနံၤဝံၤတနံၤ တသီဝံၤတသီနၤ ပှၤယံာ်ထီၣ်ယံာ်ထီၣ်တဘျီန့ၣ် နၤအါ မ့မ့ၢ်လၢဖါချိၣ်ကိအမိၢ်န့ၣ် အဝဲအစ့န့ၣ် အိၣ်ဒီးတသံးဒီး ဟ့ၣ်လီၤဝဲဖံန့ၣ် တဲဝဲဒီးဖံဧၢ, နမ့ၢ်နအိၣ်ဖဲန့ၣ်မ့ၢ်ပှၤခူပှၤဝ့ၢ်တအိၣ်ဘူးယၤ, နအိၣ်ဘူးမးလၢတၢ်ဆၢလၢ်ဖး, မ့ၢ်အိၣ်ဘူးန့ၣ်ဖံယစ့န့ၣ်အိၣ်တသံး, မ့ၢ်နလဲၤပှ့ၤအီၤကွၢ်တၢ်ကန့ၢ်တမံၤမံၤယၤ, မ့ၢ်န့ၢ်ဃီဒီးမ့ၢ်နဟဲက့ၤကၠီနၤအံသၣ်ဆၢ, မ့ၢ်ဒီးပအံဒီးအံသၣ်ဒီး သ့ကၢ်နၤ, အါသ့သ့ ဒီးသံးဒုကန့ၢ်ဝဲတၢ်တမံၤဧၢ, ဖံန့ၣ် ဖံဒီးစ့ဒီးပလဲၤလီၤဝဲဝ့ၢ်န့ၣ် လဲၤလဲၤလဲၤတုၤလီၤလၢပာ်စီၤပၤဝ့ၢ်န့ၣ်, လဲၤတုၤလၢပာ်စီၤပၤဝ့ၢ်လီၤဒီး ဟ့ၣ်လီၤဝဲစ့တသံးန့ၣ် တဲဝဲကပှ့ၤတၢ်န့ၣ်တၢ်န့ၣ်လီၤဒီး ပှၤကစီၤပၤန့ၣ် နတၢ်ဟ့ၣ်အီၤဟုသးန့ၣ်, တၢ်တဲဝဲဟုသးန့ၣ်တဘိး, ပအံန့ၣ်တဘိး, ဘျီဒီးအံသၣ်ဆၢန့ၣ်တက့လိ, ဘျီဒီးအံသၣ်န့ၣ်နီၣ်တစှၢၤဖိ, ဘျီန့ၣ်ဖံန့ၣ်ဟဲက့ၤ ဖံန့ၣ်ဟဲက့ၤကၠီၤလၢတဘျီဒီးလံၤမုၣ်အံၤ နကမၤက့ၤမလီၤအံၤ, အါ သးကမၤအီၤ သးကမၤ သးကတ့ကိၣ်သ့, ဝဲနကနၣ်တဘျီန့ၣ် အဝဲပတ့အီၤဝဲကိၣ်တထံၣ်န့ၣ် နတ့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 န့ၣ် ပှၤ ပဂဲၤမးကီၢ်လဲၤမိၢ်ဃီတဘ့ၣ်န့ၣ်, ကဲဖံ လဲၤဆါလဲၤဆါ, ဖံန့ၣ်လဲၤဆါဝဲနၤ လဲၤဆါ, လဲၤဆါလဲၤဆါဝဲလၢဝ့ၢ်ပူၤတုၤတဘျီန့ၣ် ပှၤပှၤအီၣ်ဒီးဘဲကဒီးက့ၤ နပၢၢ်ပာ်စီၤလိာ်စီၤပၤဖိဒံဖိလံၤဖိလံၤဖိပှီၤဖဲန့ၣ်သ့ၣ်တဖၣ်န့ၣ် အီၣ်ဝဲဘဲနၤဒီးဖံဧၢ, ပှၤနမၤနကိၣ်တခါဒုး ပှၤဘဲကနၤဘဲကနၤ လၢခံဒုးဟဲဆါဒီး ပကပှ့ၤအီၤ ပကပှ့ၤအီၤ ပအီၣ်ဘဲတဲာ်တဲာ်လီၤ. ဆါဝဲကိၣ်တခါန့ၣ် အတၢ်လီၤဒုး ပှၤန့ၢ်မးဝဲအပိာ်ဖဲန့ၣ် သၢဘးလွံၢ်ဘး လဲၤပှ့ၤဒီးလံ, လဲၤပှ့ၤန့ၣ် ဟဲက့ၤတ့အီၤဒီး, ဟဲက့ၤတ့န့ၣ် ဖံဒီးဖုခံဂၤန့ၣ် လဲၤဆါ, လဲၤဆါန့ၣ်လၢ လီၤလၢအသုသ့ၣ်နီၢ်ခိသးသမူန့ၣ် ပှၤယံာ်ထီၣ်ယံာ်ထီၣ်လီၤဒုး အစ့န့ၣ်အတၢ်ပိာ်န့ၣ် စူးပာ်ဃာ်ဝဲန့ၣ်က့ၤ 20 30 တဘျီန့ၣ်အိၣ် အိၣ်အိၣ်အိၣ်တၢ်န့ၣ် ပှၤနၤလုၢ်လီၤနီၢ်ခိသးသမူလၢတ့ဆါဝဲကိၣ်တခါန့ၣ် နတုၤမးလၢဖါချိၣ်ကိန့ၣ် ဖိသၣ်ခွါတုၤန့ၣ်, ဝဲတုၤလၢဖါချိၣ်ကိန့ၣ် ဖိသၣ်ခွါတုၤန့ၣ်, အဝဲန့ၣ်တတိဝဲပှၤကူဘၣ် တတိဝဲပှၤကညီဘၣ် တတိဝဲအတမူဘၣ် တတိဝဲတကိးဘၣ်န့ၣ် မုၢ်ဆ့ၣ်ဆ့ၣ်ဒီးခးမီကဲ, မုၢ်ဟါဟါဒီးခးမီကဲလီၤပှၤတဂၤန့ၣ် လၢဒီးဖီလာ်န့ၣ် ခးမီကဲကိးနံၤဒဲး တၢ်ဂဲၤလိာ်ကွဲတအိၣ်နီတမံၤ လၢဖိဒံဖိသၣ်ပတီၢ်အိၣ်ဝဲ ခးမီကဲဒီး ခးမီကဲန့ၣ် ဖျဲးသ့က့ၤ, ခးတထံၣ်ထံၣ်န့ၣ် လ့ၤပာ်ပာ်လီၤ တၢ်တဲဝဲ, နကနၣ်တဘျီန့ၣ် နတနံၤတခီန့ၣ် အတဲဝဲအမိၢ်န့ၣ် အဲမိၢ်, ပှၤတၢ် သးကွၢ်ဖံဖုဒုးလဲၤလီၤလၢ ပှၤကူပှၤကညီကျါန့ၣ် ကမုာ်နၤ သးကလဲၤလီၤလိာ်ကွဲကွၢ်တဂၤက့ၤနၤ, အမိၢ်တဲအီၤဖိခွါဧၢနၤ, ဟူဒီးနဃါ လဲၤတၢ်ဒ်န့ၣ်တဂ့ၤ, နအိၣ်ဒီးပှၤအါ အိၣ်ဒီးပှၤဂီၢ် အိၣ်ဒီးပှၤကၠီလိာ်ကၠီပၤဖိခွါသ့ၣ်တဖၣ်န့ၣ် ကအိၣ်ဒီးပှၤသူၣ်က့ၣ်တနီၤ ပှၤသးကါတနီၤ ဃုာ်ဂီၢ်ကမၤဆူးမၤဆါဘၣ်နၤ အဝဲတဲဘၣ်မိၢ်ဒီးမိၢ်ဧၢနၤ တပလဲၤဒီး တမ့ၢ်လၢပလဲၤအၢလဲၤသီဒီး ပလဲၤဂ့ၤလဲၤဝါလီၤဒုး နကမၤဆူးမၤဆါပှၤပတီၢ်ဒုးတမၤဆံးဘၣ်လဲၣ်, မိၢ်တဲအီၤတန့ၢ်နၤ, မိၢ်တဲအီၤတန့ၢ်နၤ မိၢ်ပျဲအီၤန့ၣ်, တဘျီန့ၣ် ဖါချိၣ်ကိတဂၤန့ၣ် အဝဲကၠီထီၣ်ဝဲဒၣ်ဒီး အမီကဲသးတိာ် 30 န့ၣ်လဲၤလီၤန့ၣ်, အဝဲလဲၤ လဲၤလဲၤလီၤဝဲန့ၣ်ကနၣ်တုၤတဘျီန့ၣ် တအိၣ်ဒီးပှၤစီၤပၤဖိဖဲန့ၣ်တဂီၤန့ၣ် အတၢ်ထံၣ်ဒီး လဲၤလဲၤလဲၤ ခွါလဲၤလီၤန့ၣ်, သ့ၣ်ညါခွါ, ဟးမစူၣ်မစါဟးတိကျိဘၣ်မ့ၢ်ကၢအံၤလဲၣ်, မ့ၢ်ဟးခးလိာ်ကွဲဒီးမီကဲ မ့ၢ်ပှၤတခးနီတဂၤဒ်အံၤ, နခးသ့ကီး, သ့မ့ၢ်နၤ, လၢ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 ပကျါလံ လၢပကျါလံ ပခးသ့ ပခးသ့, ဖါချိၣ်ကိန့ၣ်လဲၤဃီဝဲလၢပှၤကျါဒီး ဒီးတၢ်တဲဝဲလဲၤတိဝဲတကိးဖဲန့ၣ်တကျါန့ၣ်ဒီး တမ့ၢ်လၢပှၤအၢပှၤသီက့ၤဘၣ်, ပှၤတကွၢ်ထံကွၢ်တလီၤက့ၤဘၣ်, အဝဲကဲနာ်က့ချိၣ်န့ၣ် ပှၤကွၢ်ဃီဒီးတဘျီလီၤမး, တၢ်ပှၤကညီဒီးတဲတၢ်ပှၤကညီကျိာ်ဒီး သုသ့ၣ်န့ၣ် နကနၣ်ဆီလီၤမီကဲလံ မီကဲလံနၤ, ဖါချိၣ်ကိန့ၣ်ဟ့ၣ်လီၤဖဲန့ၣ် 15 တအိၣ်, အကစၢ်န့ၣ်မၤ 15 တအိၣ် ဆီလီၤဝဲလံ ဆီလီၤဝဲတရိန့ၣ်, ကဲခွါ, ဖါဝဲဖါချိၣ်ကိန့ၣ် တဲဝဲဒၣ်စီၤပၤအဒံၣ်အဖိကျါန့ၣ် တဲဝဲကဲခွါသ့ၣ်ဧၢ, အဒုးတချုးလၢသးခးမီကဲလၢသးကမၤတၢ်တမံၤ, မၤသ့ ကတဲတမံၤတဲသ့, ကဲအံၤန့ၣ် သးခးသုမ့ၢ်နၢၤဟီဒ်န့ၣ် နသုဂၤပှဲၤသးခးသုမ့ၢ်နၢၤန့ၣ် သုဘၣ်ဒိးယၤမ့ၢ်ကိၣ်လိာ်ဂၤလိာ်ဂၤလိာ်အီၤ, အလါမ့ၢ်ကိၣ်လိာ်လဲၣ်ခွါ နကမၤမ့ၢ်လဲၣ် မ့ၢ်ကိၣ်လိာ်ဒုးအိၣ်ဂူာ်အိၣ်ဂီၢ်ယဲၢ်, သုခးယၤမ့ၢ်နၢၤခီန့ၣ်, ယမ့ၢ်စိလၢသုစုပူၤခီန့ၣ် ယကကဲန့ၢ်သုကုၢ်, ယကကွၢ်ညီသုဒီးအံၣ်ဒီးဆံးဒီးဃူဒီးဃာ်ဒံး, 3 နံၣ် ယကကွၢ်သုကိးဂၤလီၤ. မၤမၤမၤ, နကနၣ်ကဲခွါ နသုရၢန့ၣ်ခးဆိဒံး, ကစီၤပၤဖိလံခးအီၤဝံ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 ၤ တဒါ, လီၤတတိၤ, ကဲခးဒီးတဝီဒီး, ဝံၤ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 ကျါ, လီၤတဲာ်ဖဲန့ၣ်ခံတိၤ ခးဒီးတဝီဒီး, လံဒီးဝံၤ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 ကျါ, လီၤတဲာ်ဖဲန့ၣ်လွံၢ်တိၤ ကဲ တဘျီသၢဝီပှဲၤလံဘၣ်က့ၤသးလီၤ, ဘၣ်နၤခွါနခါ, ဖးချိၣ်ကိးပရံးကီးဝံၤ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  ကျ့ဝဲဒၣ်ခိၣ်တုၤလၢအခံန့ၣ်ရိ, ဝံၤ, ခွါနတၢ်နခးမီကဲပံတၢ်လီၤ, ခွါခးကိးနံၤဒဲးလဲၣ် ကဲခးဒီးတဝီဒီး ကပ့ၣ်ညီဒ်လီၤလီၤဒ်မ့ၢ်ဝဲလဲၣ်, တၢ်ဟိဒ်ဆါတဘၣ်ဖူကီးထံၣ်က့ၤဘၣ်နၤ, ဖးချိၣ်ကိးခွဲးလီၤဒီး ခွဲး, ရံးလီၤကၠီ, ဖးချိၣ်ကိးန့ၣ်ခးဖဲန့ၣ်သၢထံၣ်န့ၣ်, ရံးလီၤမးကိးတိၢ်န့ၣ် သၢဝီဒဲးန့ၣ်, တဘျီကစီၤပၤဖိဝဲခးဖးချိၣ်ကိးတနၢၤနၢၤ တဘျီန့ၣ် ဖးချိၣ်ကိးတဲဝဲကဲခွါသ့ၣ်, တၢ်အံၤဒ်ပှၤသးနၢၤလံ အိၣ်ဒံးပတၢ်တဲယၤ, အါ အိၣ်ဝဲသု ကဲကဲခွါ, မုၢ်သ့ၣ်ခွါသ့ၣ် က့ၤဖီၣ်န့ၢ်နီၢ် ပတကိးခွါဖးချိၣ်ကိးဂၤအံၤနီၢ် မ့ၢ်ကိၣ်လိာ်ဂၤလိာ်ဂၤလိာ် ပၢလီၤလၢတဲာ်ပူၤန့ၣ်, ဝးဝးက့ၤမၤန့ၢ်အီၤမ့ၢ်ကိၣ်လိာ် ပာ်ဆှံလီၤလၢတဲာ်ပူၤဂၤပျၢၤဂၤပျၢၤဒီး, ပှၤဟဲဟ့ၣ်လီၤနၤဝဲက့ၤ က့ၤက့ၤက့ၤတုၤလၢဒၢးန့ၣ် က့ၤတုၤလၢဒၢးစၢၤလီၤဝဲဃီထုးဃီပြူၤဝဲမိၢ် အယဲက့ၤကၠီၣ်မ့ၤဒုဒီဒူၣ်ဒီး, အမိၢ်ကွၢ်လီၤလါလါ, ဖိခွါဧၢ, တၢ်တဲဒီးပတဲမီၤနၤအံၤ, ဟးဒီးဟးဂ့ၤဟးဝါ နဟးအီၣ်ဟုၣ်လၢပှၤမ့ၢ်ကိၣ်လိာ်န့ၣ် နဟးမၤပျုၤဝဲနၤ, အမိၢ်ပဟးအီၣ်ဟုၣ်ပှၤမ့ၢ်ကိၣ်လိာ်ဝဲလဲၣ် တဟးအီၣ်ဟုၣ်ပှၤမ့ၢ်ကိၣ်လိာ်ဘၣ်, ဒီးနဟးအီၣ်ဟုၣ်ပှၤမ့ၢ်ကိၣ်လိာ်န့ၣ် ဟဲက့ၤကၠီၣ်မၤမ့ၢ်ကိၣ်လိာ်ဒီးယီၤယီၤအံၤ မ့ၢ်နကမၤက့ၤယၤလီၤ အမိၢ်, ကလဲၤခးမီကဲ, ဒီးသးဂိၤမီၤတကိးလၢန့ၣ်ကျါ တၢ်ခးသးတနၢၤဒီး, သးဃ့အီၣ်မ့ၢ်ကိၣ်လိာ်ဂၤလိာ်ဂၤလိာ်ဒီးဟ့ၣ်အီၣ်သးန့ၣ်, အမ့ၢ်တၢ်နီၢ်ကီၢ်ကၠး အမ့ၢ်ယမိၢ်နလဲၤကၠးကွၢ်မး, အမိၢ်န့ၣ်နာ်အီၤက့ၤလီၤ, ဒီးအမိၢ်တဲအီၤဒီးဖိခွါ နမၤမ့ၢ်ကိၣ်လိာ်ဒီး နမၤအိၣ်ဂိၢ်ဂီၤတဘၢဘၢဒ် ဟးဂူာ်ဟးဂီၤအုၣ်သံအုၣ်ပူၤလၢာ်ယဲ နဒၣ်ပအီၣ်သ့လၢ် သ့ၣ်ညါမိၢ် တၢ်အဟ့ၣ်လီၤပှၤကဲဒီး ဟဲက့ၤကၠီၣ်ကဲန့ၣ်, တဘျီန့ၣ်မ့ၢ်အမိၢ်အဖံအဖုန့ၣ် ပှၤ ပလိဃ့ဝဲတထံၣ်န့ၣ် မၤအီၣ်ဝဲမ့ၤဃ့ဒီး မ့ၤဃ့န့ၣ်ဆံးဘီတသ့ဘၣ် အီၣ်လဲၤကူၣ်ဝဲန့ၣ်, အီၣ်လီၤဒုးအီၣ် လိဃ့ဝဲ လိဃ့ဝဲ မၤအီၣ်မၤအီက့ၤဝဲလၢခံန့ၣ် အိၣ်ဒီးဖဲန့ၣ်တနံၤဝဲတနံၤ တသီဝဲတသီ, အိၣ်ဝဲန့ၣ်ထီၣ်ဘးဒီးဖဲန့ၣ်သၢသီလွံၢ်သီလီၤန့ၣ် ကဲမိၢ်ဘၣ်လဲၤတၢ်လီၤ. အါ ဖိခွါဧၢ လဲၤလဲၤတဂ့ၤ, တၢ်န့ၣ်အါထံၣ်အါမီဒီးပှၤကမၤဆူးမၤဆါဘၣ်နၤ, ခဲကအိၣ်ဒီးနတၢ်တဘၣ်လီၤကီထံၣ်က့ၤဘၣ်, မိၢ်တဲနလဲၤဃၢကတလံၤတပျၢ်ဖုးဒီးနီၢ်ကကဲထီၣ်ဖုးတၢ်ကီတၢ်ခဲလဲၤတဂ့ၤ မိၢ်တဲ, အမိၢ်တဲတကနၣ်ဘၣ်လဲၤဝ့န့ၣ် ကၠီၣ်မီကဲတိၤ 30 န့ၣ်, လဲၤလီၤ, လဲၤလီၤတုၤန့ၣ် ဝဲထံၣ်လီၤလံနၤဧၢ, နလဲၤလဲၤလဲၤ ခွါဒီးမၤဒီးလံဧါနၤ ခးမီကဲလၢအံၤ, ခးမီကဲခွါသ့ၣ်ဧၢ ဒီးသုခးယၤအါ, တၢ်တဘျီညါတခးလၢၤဘၣ်ဒီးနၤနၤခွါ, ခးဒုးခးလၢၤဘၣ် ကလဲၤလီၤခးကၠီနၤလၢလၢ်တဝ့ၢ်န့ၣ် နလဲၤမုာ်ညီ, သ့ၣ်ညါနၤခွါ, သုလဲၤမုာ်မုာ်ဒီးလဲၤမုာ်လီၤ လဲၤ ပိာ်လီၤသးခံဖဲန့ၣ်, အိၣ်မးပှၤနွံဂၤဃီန့ၣ် လဲၤလီၤ, လဲၤလီၤတုၤဒီးဝဲလၢလၢ်တဝ့ၢ်န့ၣ် ထံနံၤခိၣ်န့ၣ်, လဲၤလီၤတုၤလၢထံနံၤခိၣ်ကွၢ်လီၤထံန့ၣ်, သံသူၣ်က့ၤနၤ ဝဲန့ၣ်ကစီၤပၤဒီးပှ့ၤဒီးဒံၣ်ဖိဖိလံၤဒုးအိၣ်ဖဲန့ၣ်ဒီဖှဲး ခးလိာ်ကွဲဒီးမီကဲန့ၣ်, ပှၤလဲၤလီၤတုၤလီၤဒုးပှၤထံၣ်ဒီး လ့လ့လ့ ပျီဒီးမုၢ်သ့ၣ်ခွါသ့ၣ်ရၤလီၤနၤန့ၣ်, ဃုခးဒီးမီကဲ အီ သုခးယၤအၢခးနၤ, ပှၤတဘျီန့ၣ် သုသ့ၣ်ဆီလီၤဒီးမီကဲန့ၣ် လိာ်ကွဲဒီးခးလံနၤ ခးတခါ ခးတခါ ခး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 ဒုးပှၤဘၣ်က့ၤလၢဖးချိၣ်ကိးအတီၤနၤ, ဘျီန့ၣ်ပှၤတဲအီၤဖျီဒီးခွါ, နဲနခးယၤ, ခးသု ကဲဆီလီၤဟီမ့ၢ်န့ၣ် အဝဲဆီလီၤဝဲ 15 ဖျၢၣ်, တဘျီန့ၣ်ဖးချိၣ်ကိးတဲအီၤ ကဲခွါသ့ၣ်, မၤလီၤ, ကဲခွါသ့ၣ်ဧၢ, ဂိၤမီၣ်သ့ၣ်ခွါသ့ၣ် သးခးနသုမီကဲအံၤန့ၣ် သးခးနသုမ့ၢ်နၢၤဒုးသုကဘၣ်ဒိးအသးဟုသး အဝဲဘုဘ့ၣ်ခးသးန့ၣ်တဖီ, အဟါခွါ, ဘုဘ့ၣ်ဘုဟုသးတဖီလၢဒုးတၢ်ဂ့ၢ်ကီအိၣ်ဝဲလဲၣ် ဒီးလၢနၤမးပခးနၤမ့ၢ်နၢၤမးမၤယါလီၤ, သုခးသးမ့ၢ်နၢၤခီန့ၣ် သးကအိၣ်ကဲကုၢ်သုန့ၣ်သၢနံၣ်, ကကွၢ်သုဒီးအ့ၣ်အီၤဒီးဆံၣ်အီၤဒီးကဘူၣ်အီၤဒီးကဘီကၠီလီၤ တတဲပိာ်တဲအါတၢ်ဘၣ်, သၢနံၣ်, အဟါ ကွၢ်ကွၢ်ကွၢ် န့ၣ်န့ၣ်န့ၣ်, န့ၣ်ဒီးဝံၤန့ၣ် ကနၣ်တဘျီန့ၣ် ဖးချိၣ်ကိးတဲဝဲကဲခွါ ခးဆိခးဆိ, သုသ့ၣ်ခးဝဲဝံၤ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  ကျါလီၤတဲာ်ဝဲန့ၣ်ခံတိာ်, ခးဒီးတဝီဒီး ခးဝံၤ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  ရ့လီၤဖဲန့ၣ် သၢတိာ်, ခးဒီးတဝီဒီး ခးခးတၢ်ရ့လီၤဖဲန့ၣ်လွံၢ်တိာ်, အါ ခးဝဲပှဲၤဒီးသၢဝီ, ဖးချိၣ်ကိးတဲဝဲကဲခွါဘၣ်က့ၤယၤလီၤ, နကနၣ်ဖးချိၣ်ကိးရ့လီၤန့ၣ် ရ့ရး လီၤတဲာ်ကိးတိာ်ဒဲးန့ၣ် ဝ့ၢ်ပှၤဖုးမၤဆၢပုၢ်နၤ အ့ၣ် ကွၢ်နတၢ်အံၤနခးမီကဲသ့တၢ်လံနၤ, မၤနီၣ်တဝီဒီးသၢဝီညါ, တၢ်ဟိအံၤဆါကဘၣ်ပူၤကီၢ်ထံးဒ်မ့ၢ်ဝဲလဲၣ်နၤ ကဲခးဒီးထံး ဖးချိၣ်ကိးကဲဖဲန့ၣ် ရ့လီၤလီၤကိးတိာ် ကဲဒီးတဝီရ့လီၤကိးတိာ် ပှၤသၢဝီလီၤဒ်န့ၣ်, ဖးချိၣ်ကိးဒ်နၢၤလံ တဲကဲခွါ နတၢ်အံၤအိၣ်ဒ်ပတၢ်တဲယၤ အါ အိၣ်ဝဲသ့ အိၣ်ဝဲသ့, တဘျီန့ၣ်မၤတဘၣ် ပှၤက့ၤပာ်ပာ်ဒီးပှၤကူပှၤကညီဂိၤမးတကိးန့ၣ် က့ၤဝဲဒံးဝဲဟုသးဖဲန့ၣ်တဖီန့ၣ် က့ၤဝဲဝဲဟုသးတဖီန့ၣ် ပှၤတၢ်တဲဝဲန့ၢ်မး 31 တဲာ်န့ၣ် လဲၤတၢ်ဖးကျိၤကိးတဂၤ 31 တဲာ်လီၤဒုးဝံၤဒီးဝဲဟုသးန့ၣ်သုသ့ၣ်န့ၣ် ဟဲက့ၤန့ၣ် ဟဲက့ၤ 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 တၢ်အုၣ်လၢအမိၢ်ဒၢးလီၤန့ၣ် ပှၤအုၣ်လီၤမၤဘုဘ့ၣ်ခါသးန့ၣ် ကြီကြီပူၤ ကြီကြီပူၤ ဝ့ၢ်အမိၢ်အဖံအဖုဟဲကွၢ်န့ၣ်န့ၣ် ဝ့ၢ် ထံၣ်မးဒီးပှၤကၠီလိာ်ကၠီပၤဖိကွၢ်ဟဲဒီးမၤဖဲန့ၣ် အိၣ်မးနွံဂၤဃိးဂၤန့ၣ် ဒီးဟုသးန့ၣ်ဂၤထၢၣ်ဂၤထၢၣ်ဂၤထၢၣ် ဟဲကၠီလီၤန့ၣ် တဘျီန့ၣ် အမိၢ်ဒူအီၤန့ၣ် အဖိခွါဧၢ နဟးမၤကဒီးမနုၤဒ်လဲၣ်, အံၤမ့ၢ်နဟးအီၣ်ဟုအီၣ်ဘျးကဒီးမနုၤဒ်လဲၣ်. ဖးကျိၤကိးတဲအီၤမိၢ်ဧၢ, နဟးအီၣ်ဟုအီၣ်ဘျးဝဲလဲၣ်နၤ ယသးလဲၤခးပြၢဒီးမီကဲလဲၣ်. အဖိခွါဧၢ, နဟးခးပြၢမီကဲဒီးကန့ၢ်မးတဘၢဘၢန့ၣ်ညါဒီးတမ့ၢ်လၢၤဘၣ်နၤ. မ့ၢ်လၢပှၤကၠီလိာ်ကၠီပၤဖိခွါလၢဒီး အါမ့ၢ်မုၢ်ဂၤ, ပခွါဝဲတဟးအီၣ်ဟုအီၣ်ဘျးတဘၣ်, လဲၤလီၤခးမီကဲလၢထံနံၤထံလၢန့ၣ်န့ၣ် ပှၤဟ့ၣ်အီၤမ့ၢ်လၢပဝဲဒုးပဝံယီၤလီၤ, ဝဲပဝဲပရၢပဟုသးအိၣ်ဂီၤလံလၢန့ၣ်, အီၣ်ကန့ၣ်ဧါ, ကန့ၣ် တၢ်ဝံကၠီဝံလီၤဒီးပှၤက့ၤ ပှၤက့ၤတဘျီလီၤဒုး ပှၤနကနၣ်မ့မ့ၢ်လၢဖးကျိၤကိးန့ၣ်, အဝဲနကနၣ်ပှၤမ့မ့ၢ်လၢဘုဘ့ၣ်ခါသးဒုးန့ၣ်ဒီး ဒိးနၤဝဲအိၣ်ဒီး အမိၢ်တဒူအီၤကံဘၣ်နၤ, အဝဲအိၣ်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 ဒီးဖဲန့ၣ် ပှၤနီၢ်သၢသီလွံၢ်သီဒုး ပှၤဝဲကလဲၤဒီး အမိၢ်န့ၣ်တြီ, အမိၢ်တြီတန့ၢ်ဘၣ်, တၢ်လဲၤလီၤလဲၤလီၤ အဝဲလဲၤတုၤဒီးဖဲစီၤပၤဝ့ၢ်တဝ့ၢ်န့ၣ်, ခးပြၢလီၤလံလၢ ကဲ တဘျီအံၤမၤလၢအံသၣ်, သးခးန့ၣ်သုမ့ၢ်နၢၤသုကဘၣ်ဒိးသးအံသၣ်န့ၣ် တဖီ, အါသ့သု, သုမ့ၢ်နၢၤအီၤဒ်န့ၣ် ကကဲန့ၢ်သုခွံသၢနံၣ် ကွၢ်သုဒီးအံၤဒီးဆံးခဲလၢာ်လီၤ. ဘၣ်နီတမံၤဘၣ်, ဝဲနကနၣ် ကဲလံနၤ, ကဲမ့ၢ်ကဲ, ကဲ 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 ကဲန့ၣ် ကစီၤပၤဖိခွါဖဲန့ၣ် ပှၤခးဝဲဖးကျိၤကိးတနၢၤဘၣ်လၢဒ်န့ၣ်နၤ, ဒီးတမူဒီးတကိးလၢန့ၣ် ဝံထီၣ်ဝဲအံသၣ်ဖဲန့ၣ်န့ၣ် တဖီ ဟဲထီၣ်ဝဲလၢဖးကျိၤကိးဒီး ဟဲကၠီလီၤန့ၣ် အမိၢ်ဒီးအဖံအဖုန့ၣ်, ပှၤက့ၤ, တဘျီန့ၣ် မ့မ့ၢ်လၢဖးကျိၤကိးန့ၣ် တဘျီညါဒုး တလဲၤလီၤခးမီကဲလၢၤဘၣ် အိၣ်ဝဲတနံၤဝံၤတနံၤ, တသီဝံၤတသီန့ၣ်, အိၣ်အိၣ်ဝဲပှဲၤဒီးဖဲန့ၣ် ကဘၣ်ဒီလါညါက့ၤ, ပှၤတဘျီန့ၣ် အဝဲတဲဝဲမိၢ်ပှၢ်မိၢ်ဧၢ, တဘျီညါဒုး ဘၣ်ဒီးအိၣ်လၢဟံၣ်လၢဃီအံၤအိၣ်ဘၣ်မုာ်ဘၣ်ပျီလဲၣ်လဲၣ်နၤ, သးကဟးဒီးကွၢ်ဒီးကွၢ်လၢပှၤထံလၢပှၤကီၢ် ဟးကွၢ်ဒီးကွၢ်တၢ်တထံၣ် မ့ၢ်ကဟးသ့ၣ်ဃုသ့ၣ်ညါသ့ၣ်ခီအါထီၣ်တၢ် အမိၢ်တဲအီၤ ဖိခွါဧၢ, နတနၢၤဒုၣ်နၢၤဒါဘၣ် နတဂာ်ပှၤကူဂာ်ပှၤကညီဘၣ်န့ၣ်, မ့ၢ်နကဟးမၤကဒီးလၢ မတၤဒုးလၢပှၤထံပှၤကီၢ်ပှၤဟံၣ်ပှၤဃီလဲၣ်, အိၣ်ဖဲပှၤကတီၢ်ထံးဖဲဒီးမုၢ်လံဒီး နမိၢ်တဲ ပအိၣ်ပအီၣ်ပအီၣ်ဘၣ်အီဘၣ်လီၤမုၢ်လၢနဃိအံၤန့ၣ်, အမိၢ်, ဘၣ်လဲၣ်နၤ, အမိၢ်ဒီးတြီတန့ၢ်, အမိၢ်တြီတန့ၢ်လီၤဒုး ပှၤအကစၢ်န့ၣ် အဝဲ ပကတဲလဲၣ် ဖးကျိၤကိးန့ၣ် တနံၤန့ၣ်ကလဲၤတၢ်လီၤ. ပဒုးလုၢ်က့ၤဝဲအမိၢ်ထံပုၢ်န့ၣ် အမိၢ်ခိၣ်ဝံၤ, ကလီၤလီၤဝဲအမိၢ်သၢထံၣ်ဝံၤ, ပကၢထီၣ်ခံလဲၤ လဲၤတရူးလီၤဝဲထံကျိပူၤန့ၣ် လဲၤ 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 ပှၤတၢ်လဲၤတၢ်ဒုးတၢ်ထီၣ်ဘးမးတဘျုးသီညါက့ၤနၤဧၢ, ပှၤလဲၤတိဝဲလၢတၢ်လီၢ်တတီၤနၤ, လဲၤတိဝဲလၢတၢ်လီၢ်တတီၤန့ၣ် ကွၢ်ဝဲအံၤ ပှၤဒိးလီၤဝဲဒၣ် ဘၢဖဲန့ၣ်တခါန့ၣ် ပှ့ၢ်တဖျၢၣ်တဖျၢၣ်တဖျၢၣ်န့ၣ် အဘၢဒုးတဖျၢၣ်တဖျၢၣ်တပြဲဘၢဘၣ် တဲဝဲအါသ့ၣ်ညါဝဲဒီးဝဲက့ၤနၤ ဖးကျိၤကိးန့ၣ် တၢ်တဲဝဲသ့ၣ်ညါဝဲအါ, တၢ်ဝဲဒုးကဘၣ်မ့ၢ်ဝဲဒီးတကးတၢ်လီၢ်တၢ်ကျဲလီၤ. တမံၤတမံၤကဒီး ကကလဲၤဝးလီၤညါလၢအဘၢပူၤထံးဧါ, အဝဲလဲၤဝးလီၤဝဲလၢအဘၢပူၤန့ၣ်, လဲၤဂီၤပိာ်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 ဂီၤထံးန့ၣ် ဝးလီၤဝဲလၢအကတၢၢ်တဖျၢၣ်န့ၣ် အိၣ်ဝဲဃဲ ဆ့ၣ်နီၤကြီကြီခီၣ်ဒ့ဃဲဃဲန့ၣ်, အဝဲနကနၣ်အိၣ်အိၣ်မုာ်ဟါလီၤလံ, နတၢ်သမါဒီး ကရူၢ်ဘူၣ် ကရူၢ်ဘူၣ်န့ၣ် အဝဲကွၢ်စူၣ်ကွၢ်စူၣ် ပသံသူၣ်က့ၤ ဖှံတလးကစၢ်ကျီ, ကစၢ်ကျီဒုးတပာ်လၢၤဘၣ် ဖှံတလး, ဟဲဖုလၢ ဒီးတၢ်ဒုးဒိၣ်တၢ်လဲၣ်နၤ ဝ့ၢ် ဒီးတကးဒုးတထံၣ်ဘၣ်နီတဘျီလီၤ. နကနၣ်ဒီးတကးဖး ဒီးတကးဖုပှၢ်တဒုန့ၣ် ဟဲတုၤန့ၣ် ဝ့ၢ် အနါဒ့ခံန့ၣ် လူၤနၢနၤ တၢ်နၢတခါအံၤဒ်န့ၣ် နစူၢ်စူၢ်ကၢ်သးဘဲရၤလဲၣ်နၤ ဒီးတကးသးပှၢ်ဒုန့ၣ် ဟဲနၢနၤန့ၣ် အဖါတဲဝဲ ဒီးတကးဖးပှၢ်ဖးတံၢ်တဒုန့ၣ် ဟးလူၤနၢလူၤနၢနၤ လဲၤကွၢ်ညၣ်ခီနၤ, ဝဲလဲၤကွၢ်ဝဲညၣ်န့ၣ် ထုးဒီးဝဲအဘၢတဖျၢၣ်နၤ ညၣ်န့ၣ် ဘၣ်တဘိခံဘိ ထုးဒီးဝဲတဖျၢၣ်နၤ တၢ်ဘၣ်တဘိခံဘိ ထုးထီၣ်ထုးထီၣ်အဘၢဖဲန့ၣ် အိၣ်နွံဖျၢၣ်ဃိးဖျၢၣ်ညါက့ၤ ဝဲ တၢ်နၢတခါအံၤဒီးမ့ၢ်သူၣ်ကၢ်သးဘဲရၤလဲၣ်နၤ ဝဲလူၤလူၤလူၤ ပထံၣ်ကၠိညီဝဲအတၢ်အိၣ်လၢန့ၣ် ထံၣ်ပှၤကညီတဂၤန့ၣ် လ့လ့လါ, အဝဲဟဲဃီၤညါမး ဖြီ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 ဝ့ၢ် ထံဖျိးနိဖျိးနၤဧၢ, ဟဲဃီၤဝဲတုၤတဘျီဒီး ပာ်ပထုးဒီး အဝဲအဘၢန့ၣ်ကွၢ်လီၤ မိၢ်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  နၤနၤနၤ, တၢ်နၢတခါအံၤအကစၢ်အိၣ်လၢယီၤမုၢ် နၤ မီၢ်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  ဘၣ်အီၣ်ဘၣ်အီၣ် တၢ်တခါဒုးတၢ်ပှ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 ၢ် မ့ၢ်အီၣ်ဒီးကဘဲနၤ တဘျီန့ၣ်ပစိၤန့ၣ် ဖးချိၣ်ကိန့ၣ်တဲဒီးမီၢ်တၢ်နၤ ဖုဧၢ, ဖုဧၢ အီၣ်ဂီၤယၤတဂ့ၤ, နဝဲပဖုမၤဆၢဖုနၤ. တဘျီန့ၣ်ဒီးတကးဖးပှၤဂၤတဒုန့ၣ်တီ ဟ့, တအီၣ်နၤဘၣ်သ့ဝဲလဲၣ်, နဟဲဘၣ်လၢယမၢယဘၢပူၤဒုးဘၣ်အီၣ်နၤဝဲ နကဲယဆါအီၣ်လီၤအံၤ. အတၢ်တဲအီၤဒီးဖုဧၢ, နဝံသးစူၤ နအီၣ်ယၤတဂ့ၤ. အဃိန့ၣ်ဒီး နမ့ၢ်တအီၣ်ယၤဘၣ်ဒီးယကအိၣ်ဒီးနၤ, တၢ်ဖံးမ့ၢ်အိၣ်တၢ်မၤမ့ၢ်အိၣ်န့ၣ်ဒီး ဖဲနသုလဲၤတၢ်က့ၤတၢ်န့ၣ် သးကကွၢ်န့ၢ်နသု, သးဝဲအံၤသးကဲပိာ်ဃဲလီၤမိၢ်လီၤ, သးဟံၣ်တအိၣ်ဃီတအိၣ်ဘၣ်, သးကူၣ်တသ့ဃာ်တဘၣ်ဘၣ်, အဃိန့ၣ်ဒီးတမံၤဂ့ၤတမံၤဂ့ၤဒီးသူၣ်ကညီၤသးကညီၤဘၣ်ကီယၤက့ၤ, အဝဲဃ့ကညးဝဲဒီးတကးလံနၤဧၢ. တုၤလၢဃ့ကညးဝဲဒီးတကးကွၢ်လီၤဒီး သးကညီၤဘၣ်ဝဲက့ၤ, ပှၤအံၤဒုး မ့ၢ်အီၣ်ဒုးကဒဲတိၢ်ဒဲးဘၣ်လၢယၤ တၢ်ပှၤမိၢ်တအိၣ်ပၢ်တအိၣ် ပှၤဖှီၣ်ဖိယာ်ဖိ ပှၤဖှီၣ်သံလ့ၤဂီၤဒုး အအီၣ်တအီၣ်ဘၣ်. တဘျီဒီး ဖုလံၤဧၢ နၤဒီးနတဲတၢ်ဒုး ဒီးဖုဒုးကနၣ်လိၤညီညီက့ၤ ဒီးတဲပြူက့ၤဖုလံၤဖိကလါ ပြူက့ၤဖုလံၤဖိကလါ, အိၣ်လၢထံခိၣ်လၢနိကျါ အိၣ်လၢခူပူၤလၢပှၢ်ပူၤလၢသ့ၣ်ခိၣ်လိာ်ပှၢ်ခလါ, ဟဲက့ၤအိၣ်က့ၤလၢဖု ဟဲက့ၤအိၣ်က့ၤလၢဟံၣ် ဟဲက့ၤအိၣ်လၢဃီက့ၤ ပြူက့ၤဖုလံၤဖိကလါ ပြူက့ၤဖုလံၤဖိကလါန့ၣ် ပြူပြူန့ၢ်ဝဲကလါဝံၤန့ၣ် ကွၢ်တၢ်ယၤခီယၤခီ အ့ ဖုလံၤ, အဝဲဒုးမ့မ့ၢ်လၢဖုနတဲတၢ်ဒီးဖုဒုး ပှၢ်ဖုကနၣ်လၢသူၣ်ဘၣ်သးလီၤလံ, ဘၣ်ဆၣ်နာ်က့ မ့မ့ၢ်လၢနဖံဂၤန့ၣ်ဒုး ကနၣ်လၢအပိာ်ဒုး ပှၤတဂၤန့ၣ်ဒုး ဘၣ်ဒီးမ့ၢ်ကကနၣ်ညီနကလုၢ်က့ၤယါနၤ, မ့ၢ်သ့ၣ်ညါနၤ, ကနၣ်ကနၣ်ဒ်ယၤတဘၣ်နၤ, ဘၣ်ပာ်ခူသူၣ်နၤ, ပကွၢ်ကွၢ်ကွၢ်ဃီၤဒၣ်လၢခံကါဆူနၤ အါဖုလံၤ, နတၢ်ဒုးဘၣ်ပၢလီၤနၤဖဲအံၤလီၤ. အဝဲတဆွံလီၤဖဲန့ၣ် မိၢ်ကျိဆၢ အဝဲပှၤတဘ့ၣ်နၤပူၤဖဲန့ၣ် ဆွံလီၤဖဲန့ၣ် တၢ်တဃာ်ကျါဖဲန့ၣ်, အအိၣ်ဝဲလၢမိၢ်ကျိဆၢခိၣ်ထီန့ၣ်, တၢ်ပတဲလီၤဘၢတကဲးနီၤ ဝံသးစူၤ, အိၣ်တဘျီန့ၣ် အဝဲက့ၤ ဒီးတကးဖးပှၢ်ဒုန့ၣ် က့ၤ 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 က့ၤဝဲတုၤတဘျီန့ၣ် ပှၤလၢအမိၢ်တဒုန့ၣ် အိၣ်ဒီးလၢဒၢးန့ၣ်, နတၢ်နၢမူကၠိတထံၣ်န့ၣ် အ့ နပှၢ်သးပှၢ်ဖုပှၢ်တၢ်ဖုဧၢ န မ့ၢ်နလဲၤဃုအီၣ်ဃုအီတၢ်တဘျီညါန့ၣ် ဟဲက့ၤကၠီၣ်က့ၤဝဲနၤလဲၣ်, နနၢမူနၢဆှီတၢ်လဲၣ်, ဟဲက့ၤတုၤလီၤဒ်ပှၢ်ဝးလီၤဖှီၣ်တကြဲးဝဲဝါန့ၣ် အ့ နပှၢ်တၢ်ဖုဧၢ နဟဲက့ၤကၠီၣ်မ့ၢ်လဲၣ် နၢမူနၢဆှီတၢ်လဲၣ်. တဟဲက့ၤကၠီၣ်နီတမံၤဘၣ်, လဲၤကွၢ်တၢ်တနံၤညါ လဲၤကွၢ်ဘၢကျါအံၤ ပှၢ်ဘၣ်တဂ့ၤဘၣ်, အါ နကဘၣ်ဟဲက့ၤကၠီၣ်တမံၤတၢ်နၢမူညါမးတဘၢဘၢအံၤန့ၣ်, ပှၢ်အဝၤတတဲန့ၢ်အီၤဘၣ်နၤ, တဲဘၣ်ထံၣ်အဝဲပှၤကိၢ်ရံလီၤဝဲအဝၤဖဲန့ၣ်, ပှၤဆဲးကိၢ်ကွံဝဲဝါန့ၣ် ဆဲးကိၢ်ကွံမ့ၢ် ဆဲးကိၢ်ကွံ ဆဲးကိၢ်ကွံ တၢ်ပှၤဒီးအဝၤတတူၢ်ဝဲတန့ၢ်လၢၤဘၣ်, ဘၣ်လံ ဘၣ်လံ ဘၣ်လံ, ယကတဲန့ၢ်နၤ ယကတဲန့ၢ်နၤ, အဝဲပတုာ်ကညီဝဲ, ယမ့ၢ်တဲန့ၢ်နၤဒုးနတဘၣ်အီၣ်ဘၣ်အီၤ, အလၢအမိၢ်တဒုန့ၣ်တဲအီၤ အၢ ဒီးပှၤဖုပှၢ် နမ့ၢ်တဲန့ၢ်ပှၤဒီးဒ်နတဲအသိးန့ၣ် ပတအီၣ်ဘၣ်ဒီး ဖျီၣ်မလီၤကွၢ်ဒံး, တဘျီန့ၣ် ပှၤဝဲထုးထီၣ်ညီဝဲလၢမိၢ်ကျိဆၢကျါန့ၣ်, ထုးထီၣ်ဝဲလၢမိၢ်ကျိဆၢကျါဖဲန့ၣ်ဒီး ဆူၣ်ဟါဒီးဒံးအီၤထုးထီၣ်ဝဲဝံၤန့ၣ်, အမိၢ်တဒုန့ၣ်ကွၢ်ထံၣ်န့ၣ် နဒီးတၢ်ဂ့ၤသံဝါသံဒီးလီၤ, ပှၤတဂၤအံၤ လဲၤထံၣ်န့ၣ်ဖျဲၣ် လဲၤထံၣ်မးလၢန့ၣ်လၢန့ၣ်န့ၣ် တဲတၢ်တၢ်ပှၤဖိၣ်ဃဲလီၤမိၢ်, ပှၤမၤကူၣ်တသ့ကူၣ်တဘၣ်ဘၣ် ပှၤဖှီၣ်ဖိယာ်ဖိ ပှၤတၢ်တအိၣ်တစၢၤဘၣ်ဒီး ပမ့ၢ်အီၣ်ဒီးပဒဲတိၢ်ဒဲးဘး တၢ်န့ၣ်ဘျီန့ၣ်, မ့မ့ၢ်လၢအဖံဒီးတကးလၢအမိၢ်တဒုန့ၣ် န ဟဲ နပျုၢ်က့ၤဖံလံၤဖိကလါ ပျုၢ်က့ၤဖံလံၤဖိကလါ အိၣ်လၢခူပူၤ လၢပှၢ်ပူၤ လၢသ့ၣ်ထံ လၢဝၣ်ထံ, ဟဲက့ၤအိၣ်လၢဖံ အိၣ်လၢဖံဃီ အိၣ်က့ၤလၢအိၣ် အိၣ်က့ၤလၢမုၢ် အိၣ်က့ၤလၢခုၣ် ပျုၢ်က့ၤဖံလံၤဖိကလါ ပျုၢ်က့ၤဖံလံၤဖိကလါန့ၣ်, အဝဲပြူန့ၢ်က့ၤလံၤဖိကလါဝံၤ တဘျီဘျီန့ၣ်ပှၤ, တဘျီန့ၣ်ဖိၣ်ဃဲ, ဖိၣ်ဃဲဝဲလဲၣ်, ဖးချိၣ်ခိၣ်န့ၣ် အဝဲအိၣ်ဝဲဒၣ်ဒီးဖံဒီးတကးဖုဒီးတကးန့ၣ် အိၣ်အိၣ်ဝဲဒၣ်န့ၣ် ပှၤယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်တဘျီန့ၣ် နမ့ၢ်ဘၣ်ဃးလၢဖံဒီးဖုဒီးတကးခံဒုန့ၣ်, အဖးချိၣ်ခိၣ်ဒုန့ၣ် ကထံၣ်ဝဲပှၤကူပှၤကညီဝဲလဲၣ်, အတၢ်တၢ်ထံၣ်ဝဲထဲန့ၣ်ဘီၣ်သိၣ်တၢ်ဝဲ, လၢဒ့ၣ်ဖိညၣ်ဖိလၢဆၣ်ဖိကီၢ်ဖိထိၣ်ဖိလံၤဖိန့ၣ် ထံၣ်န့ၢ်ပှၤ, အဝဲအိၣ်ဝဲဒီးဖံဒီးတကးဖုဒီးတကး ယံာ်ထီၣ်ယံာ်ထီၣ်လီၤဒ်န့ၣ် နထီၣ်ဘးညါမးလၢနံၣ်တဖၣ်န့ၣ်နၤဧၢ တဘျီန့ၣ် ဒ်သိးဒီးဖံဒီးတကးဖုဒီးတကး မ့ၢ်လဲၤဃုအီၣ်ဃုအီဆၣ်မ့ၢ်ဂ့ၤ, မ့ၢ်လဲၤတပူၤဂ့ၤတပူၤမ့ၢ်ဂ့ၤန့ၣ်, အဝဲန့ၣ် အအိၣ်လၢဟံၣ်လၢဃီန့ၣ်, အိၣ်လၢဟံၣ်လၢဃီဒီး ပှၤဒၢးဖးဒိၣ်နၤ ဒီးတကးဒီမိၢ်ဖးခံဒုန့ၣ်, ပှၤဒၢးဒုလၢဃီသူဃီဂီၢ်သု ဟံၣ်ထူၣ်ထူၣ်ထူၣ်ဒု, နသရၣ်ဖးစံၣ်လီၤဝဲသ့ဝဲလဲၣ်. အဝဲဒီးဖံဒီးတကးဖုဒီးတကးန့ၣ်, ဖံဒီးတကးဒီးဖုဒီးတကးန့ၣ် အတၢ်ဂဲၤလိန့ၢ်အီၤလၢတၢ်ဂ့ၤတၢ်ဝါက့ၤ, တၢ်မၤလိပၠးလၢတၢ်ဂ့ၤတၢ်ဝါန့ၣ်, ဒ်သိးဒီးလၢတဲဒၣ်ဒီးဆၣ်ဖိကီၢ်ဖိမ့ၢ်ဂ့ၤ, ကနၣ်ဆၣ်ဖိကီၢ်ဖိတဲဒၣ်မ့ၢ်ဂ့ၤ, လိၣ်ဘၣ်တၢ်မၤစၢၤန့ၣ် ကိးဝဲမ့ၢ်ဂ့ၤန့ၣ်, ဝဲဖံဒီးတကးဖုဒီးတကးမၤလိပၠးန့ၢ်အီၤလၢကၠီနၤ, တၢ်ဂ့ၤတၢ်ဝါအိၣ်က့ၤ, တဘျီန့ၣ်တနံၤတခီန့ၣ်, ဖံဒီးတကးဖုဒီးတကးန့ၣ် တဲအီၤဖံလံၤဖုလံၤ တၢ်ဒီးဖံတဲတနံၤဒီးဖံကလဲၤတၢ်ဖုကလဲၤတၢ်ယံၤယဲၢ်, ဒီးနမ့ၢ်အိၣ်လၢလီၢ်ခံလီၢ်လာ်လၢဟံၣ်လၢဃီန့ၣ်အီၤ ဖံတဲတဘၣ်ဟးဃိတၢ်တဂ့ၤ တဘၣ်ဟးတူတၢ်တဂ့ၤ ဟးခွဲးတၢ်တဂ့ၤ, တဘၣ်ဟးကွၢ်တၢ်နံၣ်တဂ့ၤ တဘၣ်ဟးကွၢ်တၢ်နၢၣ်တဂ့ၤ, တဘၣ်ဟးအိးဒီးဒၢးခိၣ်တဂ့ၤ ဒၢးခါတဂ့ၤ, န့ၣ် ဖံန့ၣ်လဲၤ ဖုဒီးလဲၤတၢ်ဝ့ၤ, ဟးလီၤဝဲန့ၣ်, ဟးဃုအီၣ်ဝဲအဆၣ်လဲၤဖဲလဲၣ်လဲၤဖဲလဲၣ်သ့ၣ်ညါန့ၣ်, မ့မ့ၢ်လၢပှၤ ဖးချိၣ်ကိးန့ၣ် အဖံအဖုတဲအီၤအံၤ ဟ့ၣ်နၤအိၣ်လၢပျၢၤလၢညါလံၤလံၤဒီး တဲတဲဒၣ် ဟါလၢဟးကွၢ်ဃုညီတံၢ်, တဘျီန့ၣ် အဝဲလဲၤဟးကွၢ်ဃုလီၤလံနၤ ကွၢ်ဃု ကွၢ်ဃုတၢ်ဒၢးတဖျၢၣ်ဒၢးဒိၣ်ဒီး အဝဲထံၣ်လၢကြဲၤလၢန့ၣ်တဘ့ၣ်အါ, လဲၤအိးဒီးဝဲခိၣ်ငွဲၣ်, ကွၢ်လီၤဝဲထံၣ်န့ၣ် ထံၣ်မးကတံၤဖးပှၢ်ဂၤဖဲန့ၣ်တဖျၢၣ်နၤဝ့ၢ်, ကတံၤတဖျၢၣ်န့ၣ်ဒုးတပြဲကတံၤဘၣ် တဲဝဲအခိၣ်ဒူန့ၣ် ဘၣ်တကံၢ်လးစုန့ၣ်, အဝဲလဲၤကွၢ်ဝဲအိးဒီးဝဲအခိၣ်မျၢ်, ဝ့ၢ်ဖုမၤဆၢဖုဒီး, အဝဲထံၣ်ဝဲလၢထူကတံၤတကတံၤနၤဧၢ, ပှၤထူကတံၤတကတံၤန့ၣ် ပှၤထူဒုးအတၢ်န့ၣ်ဒုးအထံလဲၤလဲၤလီၤထူတခါန့ၣ်, ပှၤတၢ်ထူထံလဲၤလဲၤ နတၢ်ကပီၤမးကတြ့ၣ်တြ့ၣ်ကတြူၢ်တြူၢ်ဒီး အဝဲကွၢ်ဝဲဒီး နတၢ်ပဂ့ၤဘၣ်ညီ, ကွၢ်ဝဲပဂ့ၤဘၣ်ညီ ပတူၢ်လီၤမၤစုဒဲးဖဲန့ၣ်ကၠိ, တဝဲစုဒီးလဲၤမၤဘီနၤ တၢ်အိၣ်ဝဲလၢအညၣ်လီၤနၤ ပှၤပထုးဒီးဝဲတဆ့ဝဲလဲၤလိၤနၤတဖျီလၢၤဘၣ်နၤ, တဆ့တဆ့တဖျီလၢၤဘၣ်အံၤ, တၢ်အံၤဒီးဖံဒီးဖုမၤလီၤယၤတချုးလဲၤဒၣ်န့ၣ်, ဟးတူၢ်တၢ်တဂ့ၤ ဟးခွဲးတၢ်တဂ့ၤ ဟးဃိတၢ်တဂ့ၤဒီး ပှၤပှၤပှၤတၢ်အံၤဒုးဖံဖုဟဲက့ၤမ့ၢ်တုၤမ့ၢ်ထံၣ်ယၤဒုးကမၤဆါမၤလိာ်ဘၣ်ယၤ, ဘိးဘၢဂၤလၢတၢ်ခံညၣ်တက့ၢ် ကးပံာ်ဂ့ၤအခိၣ်ဃဲၤဃဲၤဘိးဘၢဂၤတၢ်ခံညၣ်န့ၣ် ပှၤဝဲဆ့ၣ်နီၤအိၣ်န့ၣ် အိၣ်အိၣ်နကနၣ်မုာ်ဟါလီၤန့ၣ် အဖံဖုဟဲက့ၤလံနၤ, ဖံဖုဟဲက့ၤဟဲက့ၤတုၤလၢအဒၢးလီၤဒုးကွၢ်, သးလံာ်ဖျဲၣ် အဝဲဖံလံာ်ဖိဖုလံာ်ဖိ, နဘိၣ်နစုန့ၣ်ဘၣ်မတၤလီၤ, အဝဲခီဒုးလၢတၢ်ကပၤန့ၣ် ဖံအဖုလိၣ်ဘၣ်နၤ, ပှၤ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  သးကျီဘၣ်သးစုဒီးဃဲၤတခါအံၤ ဆါကိၢ်အူတၢ်လံ, တလိၣ်ဘၣ်မၤတဂ့ၤဆါတဲာ်တဲာ်လီၤ နပျဲကွၢ်ပျဲကွၢ်, ကွၢ်ကွၢ်တဘျီလၢ်, ဒီးဖံဒီးဖုဒီးကပဲလၢနၤလၢကသံၣ်, တန့ၢ်ဘၣ်, တၢ်ပဃ့ကွၢ်ဃ့ကွၢ်တပျဲကွၢ်ဘၣ် တၢ်ပတၢ်ဂုာ်ညါမးထုးဒီးမးလဲၤပှၤလဲၤဘီန့ၣ်, ဖံဖုကွၢ်ဒီး ဖံလံာ်ဖုလံာ်ဧၢ, တၢ်ပတဲနၤလံဒီးဟးတူၢ်တၢ်တဂ့ၤ ဟးခွဲးတၢ်တဂ့ၤ တၢ်အံၤဒီးထူထံမုၢ်, ဟးတူၢ်တဂ့ၤ ဟးခွဲးတဂ့ၤ ဖံတဲမၤနၢၤစံၣ်နၢၤကၠိတဂ့ၤ, အမုၢ်တနံၤန့ၣ် တၢ်တကျါကကဲဝဲန့ၣ်ဝဲခဲလၢာ်န့ၣ်, အဖုဒီးန့ၣ်တဝံၤဒီးမး ထူပျဲၢ်ထွံၣ်, ထူထံတလိၤန့ၣ်ဖျီက့ၤလၢအစုမုၢ်ခိၣ်န့ၣ်, တဘျီန့ၣ် ဝဲဝဲအိၣ်ဒီးလံ, ဖံအဖုဒီးတၢ်တမၤဆါအီၤက့ၤဘၣ်, အိၣ်ဒီး, အိၣ်အိၣ်အိၣ်န့ၣ် တၢ်ဆၢကတီၢ်န့ၣ် လဲၤတရံးသးတနံၤဝံၤတနံၤ, တသီဝံၤတသီ, တနံၤဝံၤတနံၤ, တလါဝံၤတလါန့ၣ် ပှၤအိၣ်ဒီးဖဲန့ၣ်ဖးညါဆ့, တဘျီန့ၣ် ပှၤဖံအဖုဒုး ညါပှၤတရူးလံနၤ, ပှၤအိၣ်တၢ်တနံၤတခီန့ၣ် ဖံအဖုန့ၣ်တဲဒီးလံနၤ, ဖံလံာ်ဖုလံာ် တနံၤဒီးဖံဖုန့ၣ်ကလဲၤတၢ်ယံၤကဲး, ဒီးနိၣ်တ့ၢ်လၢလီၢ်ခံန့ၣ်အီၤ ထီၣ်တကံၢ်ခိၣ်တဂ့ၤ လီၤတကံၢ်တၢၢ်တဂ့ၤ, ဟးဃိတၢ်လၢတၢ်ခိၣ်တဂ့ၤ ဟးဃိတၢ်လၢတၢ်လၢ်တဂ့ၤ ဟးဃိတၢ်လၢတပှၢ်ခိၣ်တဂ့ၤ တပှၢ်ခိၣ်တဂ့ၤ, န့ၣ်, တဘျီန့ၣ် အဖံဖုဂီၤခီတဂီၤန့ၣ် အဝဲပၢၢ်ဒီး စံၣ်လီၤလဲၤလီၤလံ, ခံကဒၢလီၤမၢ်နၤ နကနၣ်မ့မ့ၢ်လၢဖးချိၣ်ကိတဘျီညါအိၣ်ဝဲသ့လၢၤဝဲလဲၣ်. ဝးထီၣ်လံနၤတပှၢ်ကိးန့ၣ် ဟးဃုတၢ်န့ၣ် ပှၢ်ဒီးထီၣ်ဝဲဟံၣ်ထူၣ်န့ၣ် နဒိၣ်ကဒီးနၤ, ထီၣ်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 လီၤတဖု, ထီၣ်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 လီၤတဖု, ထီၣ်လီၤတဖုအ့ၣ်, ခးချ့ထီၣ်သးလၢဘၣ်ဘၣ်ဒီးထီၣ်တဖိတဖိတဖိပာ်ညီလၢတပှၢ်ကိး ဟးကွၢ်ဃုတၢ်လံ ကွၢ်ကွၢ်ကွၢ်ကၠိအီၤလၢတၢ်ကပၤန့ၣ် အ့ၣ် ထံမးမဲာ်ကလၤဖးဒိၣ်ဖဲန့ၣ်တဘ့ၣ်တၢ်အိၣ်ဒီးသ့ၣ်တၢ်တတၢ်, လဲၤကွၢ်ဝဲသ့ၣ်တၢ်တတၢ်ဒီးပှၤဂ့ၤမး, အဝဲလဲၤကီးလဲၤကီးတုၤလီၤဒီးပှၤကွၢ်လီၤသးလၢမဲာ်ထံကလၤဖိန့ၣ်, ဒိၣ်ပိာ်ခွါဒ်လီၤဆီဒီးမ့ၢ်အလဲၤက့ၤမး ဃၣ်ဖဲမဲာ်ဒ်အိၣ်သၢဘ့ၣ်တကုာ်လၢ်လီၤ ဒိၣ်ပိာ်ခွါဒီး, ဝါ တဘျီန့ၣ် အ့ၣ် နမဲာ်ထံကလၤဘ့ၣ်ကွၢ်လီၤသး, မဲာ်ဆါဟီၣ်ကၢ်လဲၣ် ဒိၣ်ပိာ်ခွါလၢ်အတံၤဒီး မၤညါလၢသ့ၣ်တၢ်တၢ်ဖဲလဲၣ်ကွၢ်ဒံး, အိးထီၣ်ကွၢ်ခိၣ်ခွး, အိးထီၣ်ကွၢ်ခိၣ်ခွး အ့ၣ်သ့ၣ်တၢ်တဖျၢၣ်ဒီး ဖုဒီးလၢ်သ့ၣ်တၢ်တဖျၢၣ် နဲၣ်ကီၢ်ကစၢ်ဒီး, အပူၤတၢ်တအိၣ်နီတမံၤ အိၣ်ဆ့ကၤခံဘ့ၣ်, အဟါ, တဘျီန့ၣ် အဝဲထးအုးဒီးကွၢ်ဖဲန့ၣ်တဘ့ၣ်န့ၣ်, ထးအုးဒီးဝဲဆ့ကၤဖဲန့ၣ်တဘ့ၣ် သီဒီးဝဲထံၣ်န့ၣ်, နကွၢ်လီၤဂီၤလၢမဲာ်ထံကလၤပူၤန့ၣ် သံသူၣ်က့ၤ, နပှၢ်တၢ်ဂ့ၤသံဝါသံဝဲထံၣ်န့ၣ် ကတြူးကတြူးကတြ့ၢ်ရ့ၣ်ဃီဝဲန့ၣ် ကွၢ်လီၤသးလၢမဲာ်ထံကလၤပူၤတဘျီညါန့ၣ် မုၢ်ဃုမါဒုးဘၣ်ညါမၤဂၤ 30 န့ၣ်, ဟါ, အဆ့ကၤတဘ့ၣ်ကစၢ်အံၤဟါမးနၤ ဘ့ၣ်လၢကဲဃဲဃဲအအိၣ်လၢန့ၣ်ဘ့ၣ်သီဒီးကွၢ်ဒံးယဲ, ပသီဒီးကွၢ်ဝဲ, သီထီၣ်ကွၢ်ဝဲကွၢ်လီၤသးလၢမဲာ်ထံကလၤပူၤတထံၣ်န့ၣ် ပသံသူၣ်က့ၤ, နမ့ၢ်တဘ့ၣ်မၤတအိၣ်လၢၤဘၣ် သွံၣ်တဖံးသးပှၢ်ဝဲ ခုးပျိၢ်တကူငူတူၢ်လီၤလၢက့ၤကါထံၣ်န့ၣ် ဝဲကွၢ်လီၤဝဲန့ၣ်တၢ် ဘံၣ်သွံၣ်ဆၢၣ်ညၢၣ် ခးသွံၣ်ဆၢၣ်ညၢၣ်, အဂံၢ်တအိၣ်အဘါတအိၣ်လၢၤဘၣ် စူၣ်စူၣ်တကဲကဲ, ပျိၢ်တကူတထံၣ်န့ၣ်တုၤလၢဟီၣ်ခိၣ်လိၤန့ၣ်, မ့ၢ်လၢအမဲဒ်လၢအကိာ်ပူၤန့ၣ်တဘ့ၣ်, မၤတအိၣ်လၢၤဘၣ် အဝဲကွၢ်လီၤဝဲပာ်ဖုက့ၤကလၤ နၤဆ့ကၤလၢတဘ့ၣ်ကယၤမးနၤ ချံးက့ၤဝဲဃဲဃဲ ပာ်က့ၤဝဲလၢ်လီၤနၤ ဝဲဟဲက့ၤလီၤန့ၣ် ဟဲက့ၤလီၤဒုးအိၣ်ဃဲ အိၣ်နကနၣ်တုၤအဖံအဖုဟဲက့ၤန့ၣ် ကးဖျဲးဖံလံၤဖုလံၤ တနံၤနၤဟးဃိတၢ်ယၤ ဟးဃိနီတဘျီန့ၣ် ပအိၣ်ဒ်နတဲပှၤအသိးန့ၣ် သ့ၣ်ဒိးဝးထီထီတကံတထီပာ်နီတဘျီဝဲလဲၣ် ဖံအဖုန့ၣ်အိၣ် အိၣ်အိၣ်အိၣ် တၢ်န့ၣ်တၢ်တဲဝဲပှၤ မ့ၢ်လၢဒီးတကးဒီမိၢ်ဖါခံဒုန့ၣ် အမုၢ်နံၤမုၢ်သီဘၣ်ညီ တုၤလၢအမုၢ်နံၤမုၢ်သီဘၣ်ဘျီဘျီန့ၣ်ကဲ သ့ၣ်ညါလီၤသးလံ ဘၣ်လၢတၢ်အံၤကသံလီၤကဲဖံလံၤဖုလံၤ တမံၤဂ့ၤတမံၤဂ့ၤန့ၣ် ဖုတဲကဲ အဃိန့ၣ်ဒုးပှၤမ့ၢ်ဘၣ်ဃးလၢဖံဒီးဖုဒုးသူၣ်ပှၢ်သးပှၢ်ဖးဒိၣ်လံ ကဲဖံဒုးကဟ့ၣ်နၤတၢ်ဂ့ၤတၢ်ဝါ ဖုဒုးကဟ့ၣ်နၤတၢ်ဂ့ၤတၢ်ဝါ ပယၤဒီးဖုခံန့ၣ် နသးလီ မ့ၢ်သးလီန့ၣ် ပယၤဒီးဖုခံ ပယၤဒီးဖုခံန့ၣ် ပယၤဒီးဖုခံဘျီန့ၣ် အဖုန့ၣ်လဲၤလီၤကၠီလၢထူကတံၤကတံၤန့ၣ် ကွၢ်လီၤဝဲပှၤ ဘီကတြံးဘီကတြိးတၢ် ကဲဖုလံၤ ဘ့ၣ်လီၤဆ့ကူကၢကၤဒံး အဝဲ ဘ့ၣ်လီၤဝဲ ဘ့ၣ်လီၤဝဲန့ၣ် အဖုန့ၣ် ပာ်လီၤလၢကတံၤဖးဒိၣ်တဖျၢၣ်န့ၣ် အပူၤလၢထူထံကျါန့ၣ် နၤလၢလီၤစုတထံၣ်န့ၣ်ဝ့ၢ် အဖုထၢထီၣ်က့ၤအထံၣ်န့ၣ် နၤအညၣ်န့ၣ် ဘျ့စလံတလီၤဆီဒီးမုၢ်ဆဲးဘၣ်က့န့ၣ် ကပီတြံးကပီတြိး ပှၤမ့ၢ်အညၣ်န့ၣ်န့ၣ် ဝါဆှံ ဘီဆှံ ဘီဆှံမုၢ်မ့ၢ်ဆဲးဘၣ်န့ၣ် လဲၤမၤဘီဘီဒ်သိးဒီး အဝဲထူမုၢ်ဆဲးဘၣ်ထူအပူၤအံၤလီၤ. ကွၢ်လီၤက့ၤအသးထံၣ်န့ၣ် နတၢ်ဂ့ၤသံဝါသံက့ၤဝဲတဘၢဘၢန့ၣ် စံးဘျုးစံးဖှိၣ်ဝဲအဖံအဖုဝံၤ နကနၣ်န့ၣ်အိၣ်ဒီးတတီၤလီၤက့ၤနၤ နဖံအဖုခံဂၤန့ၣ် သးပှၢ်ဒီး ပခိၣ်ညီန့ၢ်အပူၤန့ၣ် ခူၣ်န့ၢ်အပူၤဒီးတဲဝဲကဲဖံလံၤဖုလံၤ တုၤလၢဖံဒီးဖုမ့ၢ်သံန့ၣ်ခီန့ၣ်ဒီး ခူၣ်ဘါဘၢက့ၤဖုမ့ၢ်မုာ်နီၤ ခူၣ်ဘါဘၢက့ၤဖံမ့ၢ်မုာ်နီၤ တုၤလၢဖံအဖုန့ၣ်ကနၣ်မုၢ်နံၤမုၢ်သီဘၣ်သံတဘျီန့ၣ် သံအဖဲန့ၣ်အပူၤန့ၣ် တၢ်ခူၣ်လီၤပာ်အပူၤဒီး ပှၤမ့မ့ၢ်လၢအဝဲဖးချိၣ်ကိးန့ၣ် ဝးဘၢက့ၤဝဲအဖံအဖုန့ၣ် ဝးဘၢ ဝးဘၢဝးဘၢတၢ်ဒီတကးတၢ်ဖးဒိၣ်ဖးထီအဲၣ်နီၤ ဝးဖဲန့ၣ်ပှၤတံာ်တာ်ဖးယံာ်န့ၣ်က့ တုၤလၢတၢ်ဝးဘၢဝဲဘၢခဲလၢာ်လီၤဒ်န့ၣ် ဒီးအဝဲပှၤဖံဒီးဖုဒုးသံလံ အိၣ်တသ့လၢၤဘၣ် ဘၣ်လဲၤတၢ်လီၤ ဘၣ်လဲၤတၢ်ဆူညါလီၤအါ ကွၢ်လီၤသးမ့ၢ်ဟးကတသ့ဘၣ်နၤ အဝဲက့ၤထီၣ်လၢဖံဖုတပှၢ်ခိၣ်န့ၣ် က့ၤဟံးန့ၢ်ဝဲဆ့ကၤဖဲန့ၣ်တဘ့ၣ် က့ၤဟံးဝဲဆ့ကၤဖဲန့ၣ်တဘ့ၣ်န့ၣ် တမ့ၢ်ဆ့ကၤလၢအဂုၤအဂၤဘၣ် အဝဲဟံးညီဝဲလၢအတၢ်လၢပှၤသီၣ်ဝဲလၢဒ်ပှၤသးပှၢ်တဘ့ၣ်န့ၣ် ဟံးဝဲဝံၤတဘျီဒီးသီၣ်ဒီးဝဲဒ်န့ၣ် ဖျါမၤပှၢ်သံလၢပျၢၤန့ၣ် မ့ၢ်လၢကိာ်ပူၤတဘ့ၣ်မးတအိၣ်ဘၣ်န့ၣ် နဝဲတခွ့လီၤဒီးဟး ဟး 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 နန့ၣ် နလဲၤတိဝဲလၢကျဲမုၢ်လါခိၣ်တဘိ တဲဝဲ လဲၤတိဝဲလၢကျဲမုၢ်လါခိၣ်တဘိန့ၣ် နကနၣ်ပီ ပီဒီးဝဲကျဲတဘိန့ၣ် ပီ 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 နကနၣ်မုၢ်ထူၣ်မုၢ်ဘၣ်လီၤလံ တနၣ်ရံၣ်ဘျဲၣ်ဘျဲၣ်ဖဲန့ၣ် ဟါ လိာ်ညါဘၣ် အဝဲမံလီၤညါဖဲကျဲမုၢ်ပူၤဖဲန့ၣ် အဝဲမံလီၤဖဲကျဲမုၢ်ပူၤ တီၢ်လီၤဝဲချၢဃံဖဲန့ၣ်န့ၣ် အိၣ်ဃဲ နကနၣ်ဝဲလဲၤအိၣ်ဝဲကျဲတဘိန့ၣ်လၢ အမဲာ်ညါကတၢၢ်အကၠီၣ်ခံခီန့ၣ် အတၢ်အိၣ်ဒီးပာ်ကၠီၣ်ပာ်ဖဲန့ၣ်တဝ့ၢ် ကၠီၣ်ပာ်ဖဲန့ၣ်တဝ့ၢ်န့ၣ် အဖိမုၣ်န့ၣ် တၢ်တဲဝဲအိၣ်နွံဂၤနၤ ပှၤဖိမုၣ်နွံဂၤန့ၣ်ဒီး ပှၤကၠီၣ်ပာ်န့ၣ်န့ၣ် မ့မ့ၢ်လၢအဖိမုၣ်လၢအဒိၣ်ဃုဂၤန့ၣ် တဲဝဲလံနၤဧၢနၤ အဖိမုၣ်နွံဂၤန့ၣ် ကၠီၣ်ပာ်န့ၣ်တဲဝဲကဲ ဖိမုၣ်သ့ၣ် တဘျီညါတၢ်ဆၢကတီၢ်ဘၣ်လံ လၢနသုကဘၣ်လဲၤဃုနသုဟံၣ်သုဃီသုဖိသုဝၤန့ၣ် လဲၤဃုအီၤ ခဲကနံၣ်ဒီး မ့ၢ်ထီၣ်ဘၣ်ဖုးလၢတၢ်ဒုးတၢ်ယၤန့ၣ်ဒီး ပကရၢၢ်တအိၣ် ပကဒါတအိၣ်ဘၣ် လဲၤဃုအီၤ လဲၤဃုန့ၢ်သုကူၣ် လဲၤဃုန့ၢ်သုကရၢၢ် လဲၤဃုန့ၢ်သုဟံၣ်သုဃီ လဲၤဃုအီၤဒီးကကဲဝဲတၢ်စူၢ်တၢ်ကးလၢပဂီၢ်လဲၣ် ကစီၤပၤတဂၤန့ၣ်ဒီး အဖိခွါတအိၣ်နီတဂၤက့ၤဘၣ် တဘျီန့ၣ် ပှၤမ့မ့ၢ်လၢဒီပုၢ်ဝဲၢ်မုၣ်ဃုဂၤန့ၣ် စံၣ်လီၤလဲၤထီၣ်က့ၤနၤ ဒီးကသ့ၣ်ဂၤဒုဂၤဒုန့ၣ် မ့မ့ၢ်လၢအဒ့မုၣ်တဒါဂၤန့ၣ်ဒုး တမၤနီတမံၤဘၣ်အိၣ်ဃဲ နကနၣ်နဘ့ၣ်အဖိလီၤနၤ အပၢ်တဲအီၤဒီးဖိမုၣ် ဒီးနနီၢ်ကျါဒီး ပၢ်တဲဒၣ်ဒီးလဲၤလံပီၢ်ပီၢ်နၤတဂၤဖဲလဲၣ် နသူၣ်တလိာ်ဒီးနသးတလိာ်လီၤယၤ ပၢ်တဲ နအိၣ်မးကန့ၣ် သ့ၣ်ညါပၢ် နမ့ၢ်တဲဝဲလၢလဲၤဃီဒီးသးကလဲၤက့ၤ တဘျီန့ၣ်နကနၣ်ပှၤဝဲလဲၤယူဒီးဝဲကသ့ၣ်ဖးဝါတဒုန့ၣ် ဒုးလုၢ်ဝဲထံဃၢၤဃၢၤန့ၣ် ပှၤမ့မ့ၢ်လၢနီၢ်ဃုဂၤန့ၣ် လဲၤလဲၤလဲၤ ပ့ၤဒီးဝဲကျဲမုၢ်လါခိၣ်တဘိန့ၣ် ပှၤတဘံၣ်အဖိန့ၣ် လဲၤတုၤမးလၢဖုသးပှၢ် ဖးကျိၤကိၣ်န့ၣ် လဲၤတုၤလီၤဒ်ပှၤပတုာ်ကသ့ၣ် ဒီးဖုဧၢ နမၤလၢကျဲဆဲးဖိတီၤန့ၣ် တဲတဂ့ၤ နမၤမၤတီတီ ကဲန့ၣ်ကျဲခၢၣ်သးဒ်ဂ့ၤလၢပထံၣ်ဆိနၤ ပမ့ၢ်တထံၣ်ဆိဘၣ်ဒီး ပယီၤဘၣ်နၤလီၤဖုဧၢ တဘျီန့ၣ် ပှၤမ့မ့ၢ်လၢဖးကျိၤကိၣ်န့ၣ် တဲဒၣ် တၢ်လံမုၢ်သ့ၣ်ဧၢ ကထီၣ်လၢထးဒီးထီၣ်တပာ် ကလီၤလၢလာ်ဒီးလီၤတပာ် ပၢ် ယီၢ်ဒ့ဆါအံၤကီၢ်လီၤလၢာ်လံ ဖု ဒုဖုမၤတပ့ၤလၢၤဘၣ်. အဘၣ်ကွၢ်အ့, တတဲယၤဒီးဖုသးပှၢ်တၢ်ဆၢကတီၢ်လၢာ်လီၤကဲ, ဒ့မုၣ်သ့ၣ်ဖျီဃီ တခွ့ပာ်ဖုသးပှၢ်န့ၣ်, တခွ့ပာ်ဖုသးပှၢ်န့ၣ် လဲၤဝဲပှီၤပှီၤန့ၣ်, နကနၣ်မ့မ့ၢ်လၢကစီၤပၤဖိမုၣ်တဒါတဂၤန့ၣ် အိၣ်တၢ်န့ၣ်ဒုးလုၢ်ဝဲကသ့ၣ်ထံဝံၤဒီး ဟဲပျၢ်စိၤဝဲအနီၢ်က့န့ၣ်, ဟဲဟဲဒီးတုၤဝဲဖဲန့ၣ် ဖးကျိၤကိးမံနီၤဝဲအလီၢ်န့ၣ် အကသ့ၣ်ဒ်န့ၣ်ပတုာ်ညီ, အကသ့ၣ်ဒ်န့ၣ်တပတုာ်ဘျီ ပတုာ်လီၤဒ်န့ၣ် ပှၤဝဲစံၣ်လီၤဖျဲးနၤဖု, ဒီးနတၢ်အံၤနမၤညါမးလၢကျဲဆဲးပူၤတီၤလၢ်, တဘျီန့ၣ် ပှၤဖးကျိၤကိးတဲအီၤ, တၢ်လံၤမုၣ်ဧၢ, တကဲတကီလၢၤဘၣ်အံၤ, ကထီၣ်လၢထးဒီးထီၣ်တပာ်, ကလီၤလၢလၢ်ဒီးလီၤတပာ်, ဘၣ်မၤဝဲဖဲကျဲပူၤဖဲန့ၣ် တဘျီန့ၣ် အဝဲကနၣ်အံၤ, တၢ်တလိၤညါဘၣ်, မ့ၢ်တဲဒီးဖုသးပှၢ်ယံၤဒ်တၢ်ဆၢကတီၢ်လၢာ်လီၤ. ဒီးဖုဧၢ, တမံၤတမံၤဂ့ၤဒ်မ့ၢ်နတထံၣ်ပှၤဟဲပြၢဖဲနီတဂၤယၤ, ဟဲမ့ၢ်နၤပှၤဃုအီၤန့ၣ် လဲၤခံကတၢၢ်လၢညါလံ, အဘၣ်လဲၤလူၤ က့ၤထီၣ်က့ၤသံးဃိန့ၣ် နီၢ်ကသ့ၣ်န့ၣ်တလဲၤလၢၤဘၣ်နီၤ, အဝဲနီၢ်ကသ့ၣ်တဒုန့ၣ် နီၢ်မ့ၢ်နီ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 ၢ်လၢတၢ်တလဲၤဘၣ်လီၤဒီး ပှၤဖးကျိၤကိးန့ၣ်တဲအီၤ, တၢ်လံၤမုၣ်ဧၢ, ဒီးနကသ့ၣ်တဒုအဘၣ်မတၤလီၤ. ဝဲသ့ၣ်ညါဘၣ်နၤဖု ကသ့ၣ်တဒုယမီၢ်တလဲၤလၢၤဘၣ်ဒီး မုၢ်ကီၢ်ဒီးလဲၤမၤတၢ်တုၤတုၤနီၤအံၤ တလဲၤလၢၤဘၣ်လံတက့ၢ်နၤ အဝဲမီၢ်မီၢ်တလဲၤလီၤဒ်ဖု, အဖုသးပှၢ်န့ၣ်တဲအီၤ, တၢ်လံၤမုၣ်ဧၢ, ဘၣ်ဒီးဖုတဲနတၢ်ဘူၣ်တၢ်ဝံလီၤဘၣ်ဒီးဖုလၢအသၢ, နမီၢ်ကသ့ၣ်တလဲၤလၢၤဒီး အဝဲကနၣ်ဂီၤသံသူၣ်က့ၤဧၢ, ဖုတဲဒၣ်န့ၣ်န့ၣ်တဂ့ၤ, လီၤမဲာ်ဆှးဟီၣ်ကၠါတၢ်မး, နမဲနကိာ်ပူၤတအိၣ်နီတဘ့ၣ်လၢၤဒီး နဟးတဲတၢ်ကန့ၣ်ဖးမုာ်န့ၣ်ညါ, တဘျီန့ၣ် ပှၤတတၢ်ဧၢ, သ့ၣ်ညါက့ၤဘၣ်, တၢ်နနီၢ်နကသ့ၣ်တလဲၤလၢၤဒီး ပှၤတဘျီန့ၣ် ပှၤဝဲအံၤ, တမီၢ်တၢ်ကသ့ၣ်တဒုတလဲၤလၢၤဘၣ်ပှၤတတၢၢ်လီၤနၤ, ကနၣ်ဝဲတၢ်အံၤပှၤဘၣ်လိာ်ညါနီၤနၤ, ဝဲမီၢ်မီၢ်မီၢ်တုၤမုၢ်ဘၣ်လီၤန့ၣ် ပှၤကနၣ်တလိာ်ညါလၢၤဘၣ် ဖုနတၢ်နတဲတၢ်မ့ၢ်လိာ်ညါနၤ, အလိာ်ယဲၢ်, လိာ်ယဲၢ်ကဘၣ်လိာ်လီၤ တၢ်လံၤမုၣ်, ဝဲဝဲလဲၤယူၤထီၣ်ဝဲဖုသးပှၢ်တဂၤန့ၣ်, နဘျီန့ၣ်ဖုသးပှၢ်ကီးမးအ့, ယူၤယၤတဂ့ၤ, တၢ်လံၤမုၣ်ဧၢ, ယဖံဘၣ်ကလီၤဖျဲး, ယကီၤလီၤလၢာ်လံ, ယခံဃံကၤလၢာ်လံ, ယူၤယၤတဂ့ၤ ဖုဘၣ်ယူၤတံၢ်တံၢ်, အဝဲယူၤန့ၣ်ဆိၣ်ထီၣ်ဝဲ ဝံၤဒီးဝဲလၢကသ့ၣ်ကိာ်န့ၣ်, က့ၤဝဲ, ဟဲက့ၤက့ၤတုၤလၢဒၢး, ဟဲက့ၤတုၤလၢဒၢးတဘျီဘျီဒီး ပှၤပၢ်ကွၢ်ထံၣ်ဖှံအီၤ, တဂၤပျုၤဘၣ်, ဖိတဒါဧၢ, နမၤက့ၤအပိာ်အပၢ်ဒ်လဲၣ်, နဟဲက့ၤကွဲလၢဖုဂၤ သ့ၣ်ညါနၤပၢ်, တၢ်ဘၣ်ဒီးသးတၢ်ဘူၣ်တၢ်ဝံလီၤကလၢ်သၢ, ဝဲကစီၤပၤဒီးသးဘၣ်ဒိနၤမၤဘၣ်ဘၣ်, တၢ်ဖိမုၣ်တၢ်ဃုထၢဒီး မ့ၢ်ဘၣ်လၢတၢ်ဝံတၢ်ယီၤဒီး ဝံယီၤဒၣ်ဝဲ, ပမၤသံဒၣ်ဝဲဆီဖဲန့ၣ်တဘ့ၣ် ပက့ၤန့ၢ်ဝဲစုဃဲဃဲမၢဝဲအပျဲၢ်န့ၣ် လဲၤပာ်လၢ ဒီးအဝဲဝ့ၢ်ကပၤန့ၣ်, လဲၤတ့ၢ်နီၢ်ကဲးန့ၢ်ဝဲဒၢးဖဲန့ၣ်တဖျၢၣ်, ဘျီလၢကစီၤပၤဖိမုၣ်တဒါတဂၤန့ၣ် အိၣ်ဝဲဒၣ်အဝၤဖုသးပှၢ်ဂၤန့ၣ်, ကနၣ်နီၢ်ဃုအန့ၣ် လဲၤဃုဖိလဲၤဃုဝၤဟဲက့ၤတုၤဘျီန့ၣ် နသ့ၣ်ညါဝဲလၢအဒ့မုၣ်န့ၣ် အတၢ်အဲၣ်ဒီးဖုသးပှၢ်လၢထံၣ်ဝဲလၢကျဲမုၢ်ပူၤဂၤန့ၣ် နနံၤဘၣ်ဖးလဲဝဲန့ၣ်, ပှၤ တၢ်တဲဆီၣ်ဘုးဝဲတဲဆီၣ်ဘၢဝဲန့ၣ် မ့မ့ၢ်လၢဒ့မုၣ်ဂၤန့ၣ်ဒုးအိၣ်ဃဲ တတဲပိာ်တဲအါဒၣ်ဘၣ် ပှၤတဂၤန့ၣ်, အိၣ်ဝဲန့ၣ်နကနၣ်န့ၣ် ပှၤတၢ်ဆၢကတီၢ်န့ၣ် လဲၤတရံးသးဖဲန့ၣ်တဘျုးနွံယဲၢ်က့, တဘျီန့ၣ် ပှၤကစီၤပၤတဂၤန့ၣ် အဝဲတဲဒီးကိးဖှိၣ်ဝဲဒၣ်ဖိမုၣ်ဃုဂၤန့ၣ်သု, ဖိမုၣ်ဒိၣ်ဃုဂၤန့ၣ် ကဲဖိမုၣ်, နသုဃုဂၤအံၤမ့ၢ်နသုက့ၤတဲပျးဝဲဘၣ် သုဖိသုဝၤတထံၣ်, သးမိၢ်သးအီၣ်မၤသးလၢတၢ်ယဲၢ်ထူတဒု, နတၢ်ယဲၢ်ထူတဒု နသုလဲၤမၢကွၢ်သုသ့ၣ်လဲၤဃုခးအီၤန့ၣ်သးထံၣ်ဧၢ, ဒီးက့ၤတဲပျးဖိအဝၤ ဖိအဝၤကၠီၣ်ဒီးဝဲချံၣ်ဖိပျၢ်ဖိဘီဖိနးဖိန့ၣ်လဲၤလံနၤ လဲၤလီၤဝဲလၢပှၤဖးဒိၣ်အပူၤန့ၣ် နပှၤဟးတၢ်ဟးဃုခးဝဲတၢ်ယဲၢ်ထူန့ၣ် ဃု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  ပှၤမုၢ်ဟါန့ၣ်တဘ့ၣ်န့ၣ်, ခးဝဲန့ၣ်မးဖိတံၤန့ၣ်တဒု, ကွၢ်လီၤမဲာ်ဖဲန့ၣ်ဃုဂၤန့ၣ်, ကၠီသ့ၣ်ဧၢ ပုၢ်သ့ၣ်ဧၢ, ပပၢ်ကစၢ်တဲဝဲလၢတၢ်ယဲၢ်ထူန့ၣ် ဘဲဘဲအ့ၣ်, လိာ်ညါဘၣ်နၤ တအီၣ်ဘၣ်နီတဘျီလဲၣ်, သုသ့ၣ်ဃုဂၤန့ၣ် ပမၤအီၣ်မၤအီအီၣ်ဝဲလၢကၠီ ဟဲက့ၤန့ၣ် ဟဲက့ၤဟဲက့ၤကၠီန့ၣ်က့ၤ တၢ်ဖိလံၤဖိဃၢ်လၢအဂုၤအဂၤန့ၣ်, အပၢ်ဃီကွၢ်လီၤ, ပှၤဃုဂၤအံၤတကျၢၤမး, မၤတဘၣ်ဘၣ်, အိၣ်ဒီး အိၣ်အိၣ်အိၣ်န့ၣ်မ့ၢ်တစံးတမီၢ်ဒီးဘၣ်နၤ, ကိးကဒီးအဖိမုၣ်ဃုဂၤန့ၣ် ကဲအဖိမုၣ်သ့ၣ်ဧၢ, က့ၤမၢကွၢ်နသုဖိသုဝၤလဲၤဃုအီၣ်ဃုအီၣ်န့ၢ်သးလၢညၣ်ထူဒံးနၤ, ပှၢ်မိၢ်သးအီၣ်သးလၢညၣ်ထူနၤ, အဝဲက့ၤလီၤဒီးဖိဝၤန့ၣ်ကၠီၣ်ဒီးဝဲတခွဲပှၤကလဲၤလံ လၢထံကျိပၤန့ၣ်, လဲၤဃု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 ဝဲပှၢ်ဒီနံၤမုၢ်ဟါန့ၣ် န့ၢ်မးညၣ်ထူဖိပံတနဲဖိနဲဆူညါတခီတဘ့ၣ်န့ၣ်, ကွၢ်ဝဲ ညၣ်ထူကဘဲကလဲၣ်နၤ, မၤအီၣ်မၤအီအီၣ်ဝဲဂၤစဲးဂၤစဲးဒီးလၢဒီး, ဟဲက့ၤကၠီၣ်ဒီးန့ၢ်အပၢ်မံၤပှၢ်လၢ ညၣ်လၢအဂုၤအဂၤလီၤန့ၣ်, အပၢ်ကွၢ်လီၤဖှူအီၤတဂၤပျုၤဘၣ်, မ့ၢ်ဟဲက့ၤကၠီၣ်ညၣ်ထူဒီး ဟဲက့ၤကၠီၣ်မၤတၢ်ကါအံၤ, တဲပိာ်တဲဘၣ်တၢ် အိၣ်ဒီး အိၣ် ကိးဖှိၣ်ဒီးဖိမုၣ်ဃုဂၤန့ၣ်, ကဲဖိမုၣ်နသုက့ၤတဲပၠးနသုဝၤကျါန့ၣ် မ့ၢ်လဲၤကျီန့ၢ်သးနီၤဝၣ်ပှၢ်သံနီၤတယီၤ ပှၢ်မိၢ်သးအီၣ်သးလၢပှၢ်ဝၣ်ပှၢ်သံနၤ, န့ၣ် က့ၤတဲပၠးဝၤဃုဂၤနၤ ဝၤဃုဂၤဝၤဒီးဖဲန့ၣ်ဝၣ်မံၤကျါန့ၣ် ကျီဝဲဝၣ် အဝဲဝၣ်ဘှ့ဝၣ်မံၤဖးဒိၣ်လီၤန့ၣ် ပှၢ်သံန့ၣ် ကျီမ့ၢ်န့ၣ်တဂၤတဝံၤန့ၣ် ဟဲက့ၤလီၤဝံၤလီၤလၢစီၤပၤမဲာ်ညါကရူၢ်, ကစီၤပၤကွၢ်လီၤဖှူအီၤ, ပှၤဃုဂၤဒီးပှၤတကျီဘၣ်နီၢ်ကီၢ်, အဝဲအိၣ် အိၣ်ဒီးတၢ်ဆိကမိၣ်န့ၣ်ထီၣ်ဒီးကလဲၣ်အါ, ကမၢဒီးကွၢ်လၢ ကဖိမုၣ်တဒါဂၤဝၤမၤဖုသးပှၢ်န့ၣ် မ့ၢ်ကကျီညီကံယၤနၤ, တဘျီန့ၣ် အဝဲမၢဝဲအဖိမုၣ်တဒါန့ၣ် ဟဲလီၤ အဖိမုၣ်တဒါန့ၣ် ဟဲလီၤအိၣ်ဝဲန့ၣ် အတဲအီၤဒီးဖိမုၣ်တဒါဧၢ, မ့ၢ်နမၢကွၢ်နဝၤတဂၤန့ၣ် အတၢ်လဲၤဃုန့ၢ်သးနီၤပှၤ တၢ်တြဲၤထူတဒုနၤ, တၢ်ယဲၢ်ထူတဒုနၤ, မ့ၢ်ဃုန့ၢ်သးတၢ်ယဲၢ်ထူန့ၣ် မ့ၢ်ဃုဝဲကဘၣ်ကယၤနၤ သးမိၢ်သးအီၣ်ဘၣ်သးလၢတၢ်ယဲၢ်ထူတဒုနၤ, သ့ၣ်ညါပၢ်, ဆူၣ်ချ့ဘၣ်ကန့ၣ် မ့ၢ်လဲၤဝဲကကဲယၤသ့ၣ်ညါဘၣ်, နလဲၤမ့ၢ်တကဲတဘၣ်နီတမံၤဘၣ်, က့ၤမၢလီၤ, အဝဲမၢ အဖိမုၣ်တဒါန့ၣ် ဟဲက့ၤထီၣ်တုၤလီၤဒီးတဲန့ၢ်ဝဲအဝၤတဆီတဆီ, သ့ၣ်ညါက့ၤဘၣ်, ဆ့ၣ်နီၤန့ၣ်လီၤ, ဂၤလၢခံန့ၣ်ကဲဘူးဒီးဟီၣ်ခိၣ်လံ, ဒီးပၢ်မ့ၢ်ဘၣ်သးအီၣ်ဝဲခီန့ၣ်ဒီး လဲၤမၤန့ၢ်သးလၢအကသ့ၣ်ပှၢ်သံ ဟးကဘှၢကဘှၢတဒုဒီးလံာ်တဆိ မၤလၢအဘီၣ်ကျါန့ၣ် ဖျ့မုၢ်ဖျ့ဖျိ စံၣ်တၢ်ဖျဲးလဲၤတၢ်ချ့ ခဲကၢၣ်ဒီးယအံၣ်ကီၢ်ကလီၤ အံၣ်ဘိကလီၤ ပျိၢ်ဃံကကၤ ဖံဘၣ်ကလီၤဖျ့ မၤလၢအပှၢ်သံတဒုန့ၣ် ဘျီန့ၣ်အမါန့ၣ်လဲၤလီၤ, တဲဝဲသးဝၤဒ် ကမၤနၤ ဘၣ်ဆၣ်နာ်က့ဒီး မ့ၢ်နဟ့ၣ်အီၤလံာ်တဆိ တဲဝဲလံာ်ဃးသံတဆိ ဒီး မၤနီၣ်ကသ့ၣ်ပှၢ်သံတဒုတဲဝဲ မၤနီၣ်ကလီၢ်ပှၢ်သံတဒုတဲဝဲ, မၤလၢအဘီၣ်အစၢ်လၢဒီးလဲၤတၢ်ဖျဲးကဲဖိမုၣ်, တဲဝဲဒီးဝဲမၤဝဲတပ့ၢ်ဘၣ် အတၢ်အိၣ်ဒီးအတၢ်လံမုၢ်လံကျိ အတၢ်ကစံၣ်ထီဒီစံၣ်လီၤလီၤဖျ့ဖျိန့ၣ် ပှၤတဲဝဲတူၢ်ဝဲန့ၢ်ဘၣ်, က့ၤကၠီၣ်န့ၢ်အဝၤလံာ်တဆိလီၤဒီး ပှၤမၤနီၣ်ကီၢ်လံာ်ဃးသံတဆိ လံာ်လၢပျၢၤတဆိဒီး အဝဲ ကလီၢ်ပှၢ်သံဖဲန့ၣ်ဒုန့ၣ် ကဘှၢကဘှၢလီၤ. အဝၤတခီတဲအီၤ ပှၤမုၢ်ပှၢ်ဧၢ, ဘၣ်မၤလၢခဲဂီၤလီၤ. ခဲဂီၤဒီးခဲဂီၤဒီး အိၣ်တုၤလၢဂီၤခီတဘျီန့ၣ် ပှၤစးတ့ဖိဒီဒီး အဝဲလံာ်တဆိန့ၣ်လဲၤ မီဒီးလံာ်တဆိန့ၣ် လဲၤထိဒီးဝဲခိၣ်လၢလ့ဖးဒိၣ်ခီၣ်ထံးန့ၣ် လဲၤဝဲတုၤလၢလ့ဖးဒိၣ်ခီၣ်ထံးလီၤဒီး ပှၤကိးဒီးဝဲ ဝ့သိ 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 ကိးဒီးဝဲပှဲၤဒီးသၢထံးန့ၣ် နကနၣ်ဟဲဒီးမၤဘီပှၢ်န့ၣ် ဟဲဒီးလၢဘီသိတဒုန့ၣ် တၢ်တဲအီၤ လဲၤသိ နကိးယၤနဘၣ်မတၤဒ်လဲၣ်နၤ, ဘၣ်မၤစၢၤနၤမတၤဒ်လဲၣ်. ပှၤသိ နသးမံပှၢ်မိၢ်သးအီၣ်မၤသးလၢတၢ်ယဲၢ်ထူဝဲ မ့ၢ်တၢ်ယဲၢ်ထူ ဃုနီၣ်န့ၢ်သးတဒုခံဒုနၤ, အါ တၢ်ယဲၢ်ထူဒုလိၣ်ဝဲလဲၣ်သိ လ့ပူၤဖဲအိၣ်ရၣ် သးလီညီဆံးအါလဲၣ်. သ့ၣ်ညါနၤအါ မၤပှဲၤလံာ်တခိၣ်ဝံၤလီၤ. နကနၣ်ဘီသိတဒုန့ၣ် ဝးလီၤဂဲၤပလုၢ်ဝဲလၢလ့ပူၤဖဲန့ၣ်ထံးန့ၣ် တၢ်ဟဲက့ၤကၠီၣ်ထီၣ်မးထံးန့ၣ် မ့ၢ်တၢ်ယဲၢ်ထူအသ့ၣ်ညါဘၣ်နၤ, ဟဲက့ၤကၠီၣ်ပာ်လီၤဝံၤလဲၤလီၤပာ်ထီၣ်ဝံၤလဲၤလီၤပာ် ပာ်တပျ့တပျ့တပျ့ဝဲတဘ့ၣ်အဖိနၤ လံာ်ဒုပှဲၤမးထဲန့ၣ် တၢ်ယဲၢ်ထူပှဲၤပှဲၤန့ၣ် စံးဘျုးစံးဖှိၣ်ဝဲအသိအသိဘီသိဝံၤလီၤဒီး က့ၤခံကဒၢလီၤမးနၤ အဝဲဟဲက့ၤလီၤကၠီၣ် ဟဲက့ၤလီၤတုၤလၢအဒၢးလီၤဒီး အမါထံၣ်ဒီးအမါဖုးမၤဆၢပုၢ်နၤအ့ၣ်ဟ့ၣ် သးဝၤတဂၤလဲၤလီၤမၢ်တယံာ်ထဲန့ၣ်ဒီး တပျုာ်ဖုဒီးတၢ်ယဲၢ်ထူန့ၢ်မးပှဲၤဒီး အသးပၢ်ဒုးကဘၣ်သးခု တဘျီန့ၣ် အဝဲလၢဂီၤလီၤဟဲဆှၢန့ၢ်အပၢ်န့ၣ် အပၢ်ကွၢ်လီၤလံလံလံ ဖိမုၣ်တဒါ နတၢ်န့ၣ်နဝၤလဲၤမၤဝဲတပှၢ်တၢၢ်ဧါ, လဲၤမၤဝဲတပှၢ်တၢၢ်ဧါပၢ်. ပှၤသးခုဝဲဒိၣ်ကတၢၢ် အီၣ်ဝဲဘျဲအီၣ်ဘျဲအီၣ်ဖဲန့ၣ် အိၣ်ဝဲဘျီန့ၣ် အိၣ်ဒီးအိၣ် အိၣ်လီၤဒီး တၢ်ယမိၢ်သးမၤမၤလၢညၣ်ထူနၤဧၢ ကိးဒီးဖိမုၣ်တဒါမ့ၢ်အဝၤလဲၤဃု အဝဲလဲၤဃုဝဲန့ၣ် ပှၤမၤဒီးလံာ်ဃးသံတဆိန့ၣ် နတၢ်တဂီၤန့ၣ်နဝဲလဲၤလီၤလၢ ထံဖးဒိၣ်ကျိန့ၣ်, လဲၤလီၤတုၤလီၤဒုးကိးဝဲ ဝ့သိ, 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 ကိးဝဲပှဲၤဒီးသၢထံၣ်န့ၣ် ကနၣ်ပှ့ၤ ဆှီတကျးဟဲထီၣ်မး ကွ့ကွ့ကွၢ်ကွၢ်ဒီးဒိၣ်ဒိၣ်ဒီးဆံးဆံးန့ၣ်, အတၢ်တဲအီၤဒီးခွါ နကိးပှၤဘၣ်မနုၤဒ်လဲၣ်နခွါကျိာ်ကိး မၤန့ၢ်နီၢ်သးနီၢ်ညၣ်, အဝဲညၣ်ထူနီၢ်တစဲးဖိဝဲဒၣ်ဝဲ, ညၣ်ထူဒုးအိၣ်ဂီၤယဲတစဲးမၤသ့ဧါ မၤပှဲၤလံာ်တဆိန့ၣ်ဝံၤလီၤ. န့ၣ်, တၢ်ဝဲဆှီတကျးန့ၣ် ဝးလီၤလၢထံခံဒါထံၣ်န့ၣ် ဟဲက့ၤကၠီၣ်မးညၣ်ထူန့ၣ်မ့ၢ်, ဆှီတဘ့ၣ်န့ၣ် ဟဲက့ၤကၠီၣ်မးညၣ်ထူတဘိခံဘိ ညၣ်ထူတဘိခံဘိ တပျ့ၤတပျ့ၤပှဲၤမးလံာ်တဆိန့ၣ် စံးဘျုးစံးဖှိၣ်ဝဲအသိၣ်ဆှီဝံၤလီၤဒီးဟဲက့ၤန့ၣ်, တုၤလၢဖးကျိာ်ကိန့ၣ် ဟဲက့ၤဝဲတဘျီဘျီန့ၣ်နကနၣ်န့ၣ် နအမါဒုးသူၣ်ခုသးခုလဲၤလီၤကၠီၣ်န့ၣ်မံၤပှၢ်, ဝဲပၢ်ဒုးသူၣ်ခုသးခုနၤအ့ဟ့နၤ, ယမၢ်ဘျဲၣ်နၤ ယမၢ်လၢဖုသးပှၢ်ဂၤ, ကနၣ်ထီၣ်လီၤပှၤတဂၤအံၤ သးပှၢ်ဒီးကနၣ်ရလံ, အအိၣ်တဝီဒီး, ကွၢ်ဖိမုၣ်မၢအဖိမုၣ်အဝၤန့ၣ် မၢ ဝဲအမါန့ၣ် လဲၤဃုန့ၢ်လၢ ဝၣ်ပှၢ်န့ၣ် တဲဝဲလဲၤကျီန့ၢ်သးဝၣ်ပှၢ်, အဝဲမၤရလံာ်ဖဲန့ၣ်တဆိန့ၣ် ဂီၤတဂီၤန့ၣ် အဝဲလဲၤလီၤဒီးလၢလၢ်ပၢ်, လဲၤလီၤလၢပှၤကထံကျိန့ၣ် လဲၤလီၤလၢပှၤကထံကျိတဘျီဘျီန့ၣ်, နကနၣ်ကွၢ်နၤ, ဝ့ၢ် လဲၤလီၤကထံဒုကထံလဲၤကထံထီၣ်, ပှၤထံၣ်ဒီးဖျီ ဝ့ၢ်ဖုဖျီမၤမလီၤ, တၢ်လံၤဖိသ့ၣ် နမ့ၢ်ဖုကမၤနီၣ် နံၣ်ဖုသုကထံနီၣ်တလံာ်နၤ, အါ သ့သ့ဖု ပှၤဖဲန့ၣ် ပှၤတူၢ်လိာ်ခိၣ်ခိၣ်ပှၤတမှံၤဧဲ, ပှၤကျီန့ၢ်အီၤကထံပှဲၤလံာ်ဝဲဖဲန့ၣ် ကထံန့ၣ် သုကမၤပှ့ၤဧါ, တမၤပှ့ၤဘၣ်ဖုအီၤ ခီလီၤလၢနၤဃီ, ဖုသးပှၢ်စံးဘျုးစံးဖှိၣ်ဝဲဝံၤလီၤဒုးဒီး ပှၤဖုသးပှၢ်န့ၣ် အဝဲဟဲက့ၤထီၣ်န့ၣ်, အတုၤလၢဟဲက့ၤထီၣ်ဝဲတုၤတဘျီဘျီန့ၣ် ပှၤအမါန့ၣ်လဲၤလီၤကၠီၣ်ဂီၤန့ၢ်အပၢ်တထံၣ်န့ၣ်, အပၢ်ဒုးကွၢ်ဝဲလါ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 , သးမၤအံၤလ့တဂၤမုၢ်, နပှၤပှၤအံၤပှၤထံၣ်တၢ်တုၤကွၢ်တၢ်ဖျါ, ပှၤကျီပှၤကျါမုၢ်, နနပှၤဖျဲးပှၤဖျဲးဧါ, ပှၤပှၤအံၤပှၤအံၤ ဘၣ်ဆၣ်နာ်က့ဒုးညါပှၤတလဲၤပျဲထီၣ်ကၠီၤပၤသ့ဘၣ်, နအိၣ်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 ဒီးတဘျီညါဒ်အမံၤပှၢ်ဒ်တမၢသုသ့ၣ်လၢၤဘၣ်, အိၣ်အိၣ်ဒီးန့ၣ်မ့ၢ်ပှဲၤနံၣ်ပှဲၤလါဒၣ်လဲာ် သ့ၣ်ညါဘၣ်နၤ, ပှၤနၤမါမ့မ့ၢ်ကဒီးလၢ အဝဲဖးကျိၤကိးအမါန့ၣ်သု, နတဲအီၤပှၤဖုပှၤ တမံၤဂ့ၤတမံၤဂ့ၤကဲ ပလဲၤလီၤလၢထံကျိနံၤတထံၣ် ပှၤသးကလဲၤပုၢ်ခိၣ်လုၢ်ထံနၤတထံၣ်နၤ, ပနီၢ်ဒီမါဝၤခံဂၤဒီးပတပုၢ်ခိၣ်လုၢ်ထံဘၣ်န့ၣ်ဖးယံာ်ဒ်ဒီး, အဝဲမၤတဘၣ်မၤကွဲးဒီးလဲၤ လဲၤလီၤဝဲန့ၣ်တကူတကူန့ၣ်, ပှၤမုၢ်ပှၢ်ဧၢ, ပဟးဟးကါအံၤ ပခိၣ်လီၤဖျုခးလီၤဖျဲးလၢယဲ အဝဲလဲၤလီၤဝဲတုၤလဲၤဃိးလီၤဒုးပှၤ, အမါန့ၣ်ကျ့ထီၣ်ဖုခိၣ်တယီလံ, နဝံၤလီၤဒုး, နပှၤဖုပှၤ, သးကပုာ်န့ၣ်နလိၤနယီၢ်နခိၣ်နနၤ အ့ ဘ့ၣ်လီၤဆ့ကၤမ့ၢ်နထံၣ်, ဘ့ၣ်လီၤဆ့ကၤမုာ်ဘၣ်, အဘ့ၣ်လီၤပှၤဖုပှၤ နတဘ့ၣ်လီၤဆ့ကၤလိာ်မၤပ့ၢ်ဝဲလဲၣ်နၤ, ဟါနၤ, အမါန့ၣ်ဃ့ဘ့ၣ်လီၤဆ့ကၤန့ၣ် တအဲၣ်ဝဲဘၣ်ကျါနၤ, ဟါ, နကနၣ်တဘ့ၣ်အဖိကနၣ်ဝၤကလိၤညါဘၣ်နၤ အမါန့ၣ် ပတကအုၣ်ဂီၤအစုဖဲန့ၣ် ခီခါဘ့ၣ်လီၤက့ၤဆ့ကၤခီဖူပဲဃီလၢလၢၢ်ခိၣ်ထံးန့ၣ်, အဝၤန့ၣ် ပတလဲၤထီၣ်က့ၤမၤသးလၢပှၤဖိသၣ်ခွါတဂၤန့ၣ် ပသံသူၣ်က့ၤဧၢ, အမါကွၢ်ဃီတထံၣ်န့ၣ်နၤ ဒီးပှၤဖုပှၢ်ဧၢ, မ့ၢ်နသူၣ်တဘၣ်သးတလိၤသး မ့ၢ်နမဲာ်တစူၣ်နၤတနၢၤသးဘၣ်ဟီဧါနၤ, မ့ၢ်နတအဲၣ်သးတကွံသးတဘၣ်သူၣ်ဘၣ်မဲာ်နၤဘၣ်ဟီဧါ, နၤထီၣ်ပှၤတနၤတန့ၢ်ဖးယံာ်ဒီး, နၤတဂၤဒီးနတပျးသူၣ်ပျးသးသးကါအံၤ နအိၣ်မၤဖျါလၢဖုန့ၣ်, ဝါ တဘျီန့ၣ် အကစၢ်မၤလီၤသးတဘၣ်နၤ တဲအီၤဒီးပှၤမုၢ်ပှၢ်ဧၢ သ့ၣ်ညါနၤ တၢ်ဆိကမိၣ် ကမၤညီတၢ်တစိၤန့ၣ်ထံၣ်ယဲဆိကမိၣ်ဧါ, တဘျီန့ၣ် အမါတၢ်ဒီးဖုပှၢ်ဧၢ, စးထီၣ်မ့ၢ်လၢန့ၢ်ဘၣ်ဒီးနၤဒီးတအဲၣ်ဘူးအဲၣ်ဂၤဒီး နီတဘျီန့ၣ် ဒီးနဂ့ၤသံဝါသံမးတဘၢဘၢဒီး, အဝဲကရံၣ်ဃာ်ဝဲ အဝၤကိာ်ဘိန့ၣ် ပနၢမူဂီၢ်မ့ၢ်န့ၣ် ဖုပှၢ်ဧၢ, နပှၤဘၣ်အဲၣ်ဒိးနၢမူနၤတဘျီ, န နၢမူဂီၢ်ဝဲအဝၤန့ၣ်, တဘျီန့ၣ် အဝၤတဲအီၤ, ပှၤမုၢ်ပှၢ်ဧၢ, လုၢ်ထံပုၢ်ခိၣ်ဝဲဒီးလုၢ်ထံပုၢ်ခိၣ်ဃဲဃဲနၤ, တနၢမူဘၣ်ဝဲ, နၢမူဂီၢ်ဝဲအဝၤတဂၤန့ၣ် နတၢ်လီၤကၢ်လီၤကုာ်န့ၣ်, တဘျီဘျီဒီး ပှၤအဝဲတဲဒၣ်နံၤခိၣ်န့ၣ်ဟဲတထံၣ်န့ၣ် အနီၢ်ဖဲန့ၣ်ဃုဝဲန့ၣ် ဟဲထံၣ်ချုးအီၤနၤဧၢ, ဟ့ၣ်ဟ့ၣ်နၤ ဒ်မုၢ်တဒါတဂၤဖဲလဲၣ်နၤ, ဟဲဃီၤဟဲဃီၤကွၢ်စူၤကွၢ်စူၤ အတၢ်မၤပိာ်ခွါလၢသီတဂၤ, အါ လိၤညါဘၣ်နၤပှၤ, သုသ့ၣ်န့ၣ်က့ၤ က့ၤတဲန့ၢ်အပၢ်တၢ် အါ ပၢ်, မ့ၢ်နဖိမုၣ်တဒါန့ၣ်ဒုးအါ, မၤဝၤလၢသီနၤ, မၤဝၤလၢပှၤပိာ်ခွါလၢပှၤဒိးတၢ်ဂ့ၤဒိးတၢ်ဝါတဂၤ, မ့ၢ်လၢဝၤလၢပှၤသးပှၢ်ဂၤန့ၣ် တမ့ၢ်အဲၣ်ဝဲယိာ်အဲၣ်ဝဲတီဝဲပၢ်, အမ့ၢ်ဘၣ်လဲၣ်နၤ, အမ့ၢ်သု တဘျီန့ၣ်ကိးအသးထီၣ်ဝဲအဖိမုၣ်တဒါန့ၣ် ကိးဝဲအဖိမုၣ်တဒါထံၣ်ဒံး, ပှၤအဖိမုၣ်တဒါဟဲ, အဖိမုၣ်တဒါဟဲလီၤဒ်န့ၣ်, နပူၤ, နကနၣ်ပၢ်သံကွၢ်ဖျဲၣ်နၤဖိမုၣ်, နနီၢ်ခုဂၤန့ၣ်တဲဝဲလၢနအဲၣ်ဘၢနဝၤမ့ၢ်ဧါ, အအဲၣ်ဘၢဝၤဝဲလဲၣ်နၤ, အဝဲတဲပၠးဝဲအဝၤတဆီတဆီတဆီလီၤဒုး, မ့ၢ်ဧါ, နဝၤန့ၣ်ကန့ၣ်ဧါ, အဝၤဟဲလံနၤ, စီၤပၤဟဲလၢအကစၢ်လဲၤကိးဒံးဝ့ၢ် ဝၤလၢဒၢးပူၤန့ၣ်န့ၣ် ထံၣ်မးမးတဂၤတၢ်ဂ့ၤသံဝါသံနၤဧၢ, အတၢ်ကဲဝဲပှၤကညီဆဲးခိၣ်တံၢ်လီၤတဘျီညါအံၤ, အဝဲဝၤဃီလၢအဒဲးကပၤန့ၣ် ဖီၣ်ကရံၣ်ဃီဝဲအဒဲးန့ၣ်, ဖိခွါဧၢ နဒိးတၢ်ဂ့ၤသံဝါသံဒီး, ဝၤနၢမူဃီဝဲအမးတဂၤန့ၣ် နကွၢ်ဘူၣ်ဝဲလဲၣ် တဘျီဘျီန့ၣ် ပှၤသူၣ်ခုသးခုအဲၣ်ဖူလဲၤဂာ်ဝဲအမးတဂၤန့ၣ် ဒုးထီၣ်ဝဲလၢစီၤပၤန့ၣ်, နကနၣ်တဘျီန့ၣ် ဖးချိၣ်ကိန့ၣ်ကဲစီၤပၤလံ. ပၢတၢ်ပၢတၢ်ပြးတၢ်န့ၣ် ဒ်သိးဒီးမံၤပှၢ်ပၢဝဲပြးဝဲလီၤ. တနံၤဝံၤတနံၤ, တနံၤဝံၤတနံၤ, တသီဝံၤတသီန့ၣ် ယံာ်ထီၣ်, ယံာ်ထီၣ်န့ၣ်, တဘျီညါဖးချိၣ်ကိန့ၣ် အဝဲတဲလီၤဝဲအခ့အပှၤကဲ, ခ့သ့ၣ်ပှၤသ့ၣ်ဧၢ, ပကဘၣ်ဒုးတၢ်ယၤတၢ်, ကတဲာ်ကတီၤထီၣ်သးလီၤ, ပကဘၣ်ဒုးတၢ်ယၤတၢ်. ကလဲၤဒုးမတၤမတၤဒုးသ့ၣ်ညါဘၣ်နၤ, မ့မ့ၢ်လၢဖးချိၣ်ကိန့ၣ် ကဒုးအပၢ်ဝ့ၢ်ဝဲအံၤ, ကဒုးအပၢ်ဝ့ၢ် တၢ်ဒ်သိးဒီးလၢ အဝဲ အဖိသၣ်ခွါခါန့ၣ်, အဖိသၣ်ခွါဝဲလဲၤလၢအဖိသၣ်ခါန့ၣ် ဘၣ်ဒီးအမိၢ်န့ၣ်ကတဲန့ၢ်အီၤက့ၤ, တုၤလၢအဒိၣ်တုာ်ခိၣ်ပှဲၤလီၤဒုး, အမိၢ်န့ၣ်ကတဲပၠးန့ၢ်လၢတၢ်ဂ့ၢ်တၢ်ကျိၤန့ၣ်တဆီတဆီတဆီန့ၣ်ဒံးဧါ. တဘျီလီၤဒုး နတဘျီန့ၣ် အဝဲဟဲ, ဟဲဝဲလၢအပၢ်ဝ့ၢ်န့ၣ် ဟဲဝဲလၢအပၢ်ဝ့ၢ်တဘျီန့ၣ် ပှၤနကနၣ်န့ၣ် အူထီၣ်ကွဲးန့ၢ်နၤဝဲနၤ ဘူ ဘူ ဝ့ၢ်အူထီၣ်ဝဲကွဲးဖးဒိၣ်န့ၣ် လီၤကလၢဖဲန့ၣ်ဝ့ၢ်ပူၤန့ၣ် အပၢ်ဝ့ၢ်တခီန့ၣ် ဝဲ ခ့သ့ၣ်ပှၤသ့ၣ် ပှၤဟဲဒုးပှၤလံ, ဆီလီၤကျိ ဆီလီၤဝၣ် ဆီလီၤမျိာ်ဟီနၤ, ဝဲပျဲၢ်အဘီၣ်န့ၣ် လၢဝ့ၢ်ခိၣ်ဒူန့ၣ် ဆီလီၤဝဲမျိာ်ခးနၤ တအူ လီၤပှီၢ်လၢကစၢ်ဝ့ၢ်လီၢ်ခံတကပၤ, ခးဒီးသုနၤ, ပအူ လီၤပှီၢ်လၢကစၢ်ဝ့ၢ်လီၢ်ခံတကပၤ, ခးဖဲန့ၣ်ပှဲၤဒီးခံထံၣ်သၢထံၣ်န့ၣ်ဝ့ၢ် ကနၣ်တခါလိာ်ညါလၢၤဘၣ်နၤ, ခးပှၤတကျါဒီးခးဒီးလီၤဖျုလၢကစၢ်ဝ့ၢ်အီၤဒီး, တဘျီန့ၣ်မ့မ့ၢ်လၢဖးချိၣ်ကိန့ၣ်ကဲ, သုခးပှၤဝံၤလံနီၤ ကခးဆၢက့ၤသုထံၣ်အီၤနၤ, မ့မ့ၢ်လၢအပၢ်အခ့အပှၤန့ၣ် ခးဆၢသု, တဘျီန့ၣ်ဖးချိၣ်ကိန့ၣ် အပျဲၢ်သ့ၣ်တဖၣ်န့ၣ် ခးဒီးမျိာ်ထံၣ်န့ၣ် လီၤထံၣ်န့ၣ်, လီၤလၢကျိချံပှၤသးတဘျီနၤ လီၤထံၣ်န့ၣ်လၢတၢ်အီၣ်တၢ်အီလၢကနဲမုၢ်ကနဲကၠီလၢတၢ်ဂ့ၤတၢ်ဝါလၢကျိၣ်လၢစ့န့ၣ် လီၤထံၣ်န့ၣ်, ဝ့ၢ်, အပၢ်ကွၢ်ဃီဒီးနၤ, မ့ၢ်ဒုးအမျိုးလဲၣ်နၤ ကဲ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 , ပျဲၢ်လဲၤကွၢ်တထံၣ်, ပှၤဟဲကွၢ်, ဟဲကွၢ်ဒီးဟဲသံကွၢ်ဟဲသံဒီးန့ၣ်, ဟဲသံကွၢ်ဟဲသံဒီးတဆီ တဆီတဆီတဆီန့ၣ်, တဲပၠးတထံၣ်နၤ ဖိဒိၣ် လၢနထူၣ်လၢနထံၣ် လၢနမိၢ်လၢနပၢ်လၢနအိၣ်တၢ်လီၢ်တၢ်ကျဲန့ၣ်, တဘျီလီၤဒ်ပှၤဝဲဖးချိၣ်ကိန့ၣ် တဲပၠးဝဲနၤ တဲဝဲတဆီ တဆီတဆီဒ်သိးဒီးလၢ ညါအမုၢ်ဂၤဃုဂၤန့ၣ်သုနီၤ အတၢ်ကူၣ်သံအီၤလီၤဒ်န့ၣ်, တၢ် အဝဲတၢ်တီကစၢ်အိၣ်လၢမူခိၣ်န့ၣ် ဟဲလီၤတ့ၢ်အီၤလၢချိၣ်န့ၣ် ပှၤတဲဝဲတဆီ တဆီတဆီဒီးအပၢ်န့ၣ်ကၠီထံသးန့ၣ်နၤဧၢ, နၤ, မ်မီၢ်တၢ်အံၤဘၣ်ဒီးယဖိခွါဟီနၤ တဲတဲတဲတုၤလၢကတၢၢ်, အဝဲတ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 ဲပှၤတဲ မၤဝဲတုၤလၢအကတၢၢ်ဒီးအလၢအတၢ်ကူၣ်သံအီၤဖဲန့ၣ်, ဘျီဒ်န့ၣ် ပှၤတဲဝဲတုၤလၢအတၢ်ကဲဝဲပှၤဝံပှၤနါလၢလီၢ်ခံန့ၣ်နၤ အတၢ်ဖိတအိၣ်ဘၣ်န့ၣ် အီၣ်က့ၤအဖိ, အမိၢ်န့ၣ်တဲပၠးတဆီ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 ဒီးပှၤတဲပၠးဝဲတထံၣ်န့ၣ် တုၤမးလၢအခဲန့ၣ် အပၢ်န့ၣ်ကွၢ်ဃီလါလါလါ, နၤအံၤယဖိခွါမုၢ်, နၤအံၤယဖိခွါ, အမ့ၢ်ဘၣ်လီၤဖါတံၢ်, အမ့ၢ်နၤအံၤယဖိခွါန့ၣ် နမိၢ်အိၣ်ဒံးအက့ၤမၤန့ၢ်က့ၤနမိၢ်, ဖးချိၣ်ကိန့ၣ်က့ၤမၤန့ၢ်က့ၤအမိၢ်န့ၣ်, က့ၤမၤန့ၢ်က့ၤအမိၢ်လီၤဒီး ပှၤမ့မ့ၢ်လၢန့ၣ် ထံၣ်လီၤက့ၤသးဒီမါဝၤခံဂၤန့ၣ် ပှၤသ့ၣ်စီၤပၤဒုးသ့ၣ်ညါလီၤသးလၢတၢ်ကမၣ်န့ၣ် ဃ့ကညးဘၣ်လီၤချီခံမၤမါနၤဧၢ တၢ်မါခီဒီးကဲဝဲပှၤသူၣ်ဂ့ၤသးဝါလီၤ ပှၤကစီၤပၤပှ့ၤဒီးဝဲအမါသးပှၢ်ဃုဂၤန့ၣ် ကဲပျဲၢ်သ့ၣ်ဘီၣ်သ့ၣ်, လူၤမၤသံက့ၤသးမါဃုဂၤန့ၣ်ထံၣ် ပှၤဝံပှၤနါဒီးတသ့ၣ်ညါ, ဝ့ၢ်, မ့မ့ၢ်လၢမါဃုဂၤစံၣ်ထံၣ်န့ၣ် နကူနံၣ်ကူဆ့ချုးနဘျီဝဲလဲၣ်, ကၠီၤလိာ်စီၤပၤပျဲၢ်အဘီၣ်အခ့အပှၤလူၤခးသံလူၤမၤသံအီၤ သုသ့ၣ်ဃုဂၤန့ၣ် စံၣ်ဝဲကျဲတဘၣ်န့ၣ်, ပသံဝဲကိးဂၤဒဲးန့ၣ် တဘျီဒီး မ့မ့ၢ်လၢဖးချိၣ်ကိအမိၢ်န့ၣ်ဒီး ဟဲက့ၤအိၣ်က့ၤဒီးအဝၤတဘျီန့ၣ် ပှၤကံၣ်စုဖျီက့ၤအဝၤတဘျီန့ၣ် နမ့မ့ၢ်လၢဖးကျိၤကိးဒုး ဟဲက့ၤလၢကစၢ်ခူကစၢ်ဝ့ၢ်န့ၣ်နၤ, ဟဲက့ၤဒီးဟဲက့ၤအိၣ် ဟဲက့ၤဆိးက့ၤဝဲဒီးပှၤတၢ်ဝ့ၢ်တၢ်ထီသ့ၣ်တဖၣ်န့ၣ် နပကတဲလၢတၢ်ဒုးတၢ်ယၤတအိၣ်လၢၤဘၣ်. အသုသ့ၣ်န့ၣ်အိၣ်မုာ်အိၣ်ခုၣ်နီၤ, ဖးကျိၤကိးန့ၣ် နဝဲအိၣ်မုာ်အိၣ်ခုၣ်, အိၣ်သူၣ်ဖှံသးညီအိၣ်ဝဲတုၤလၢထီၣ်ဖိနီၣ်လံဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ် နပှၤဒိကနၣ်တၢ်ဖိသ့ၣ်တဖၣ် ဖးကျိၤကိး, ဖးကျိၤကိးဒီးကတၢၢ်ဝဲဒၣ်ဖဲဖဲလီၤ. အဃိန့ၣ်ဒီးတဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိ မ့ၢ်ကမူကမၣ် မ့ၢ်တလၢကၠီပှၤဖုးဒီးဝံသးစူၤလီၤနီၤ. သးအိၣ်စံးဘျုးဘၣ်ဒီပုၢ်ဒီဝဲၢ် ပှၤလၢကနၣ်တၢ်တဲဖိသ့ၣ်တဖၣ်နီၤ ဒီးဟ့ၣ်ဂံၢ်ဘါသ့ၣ်တဖၣ်. အဃိန့ၣ်ဒီးပူဖိတဖျၢၣ်ဒ်သးပ့ၤနီၣ်တဲလၢခိၣ်တီတစဲးနီၤ တမ့ၢ်ဝဲဒၣ်မိၢ်မုၣ်မိၢ်ဆိသ့ၣ်ဘၣ်. အကဲဝဲဒၣ်ဖိၣ်ဃဲဒီးစီၤပၤလီၤ. တၢ်မ့ၢ်သးပှၤကိးဝဲလၢဖးကျိၤကိး, ဖးကျိၤကိး ဒီးယစံးဘျုးဘၣ်သုကိးဒ်နီၢ်ဂၤဒဲးလီၤ. လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါန့ၣ် ပူန့ၣ် ယဆိကမိၣ်တၢ်တဖျၢၣ်ဒ်မၤသးတမုာ်က့ၤဆီဘၣ်နီၤ. ဘၣ်ဆၣ်နာ်က့ဒီး တၢ်လၢပူန့ၣ် အိၣ်ဝဲအါဖျၢၣ်အါမံၤအါမံၤလီၤ. ကအိၣ်ဝဲဒီးမုာ်ဒီးနီၢ်နီၢ် တမုာ်ဒီးနီၢ်နီၢ် အဃိန့ၣ်ဒီး မ့ၢ်မုာ်ဒီး တဲလၢမုာ်သ့ၣ်သ့ၣ် မ့ၢ်တမုာ်ဘၣ်ဒီး comment ဖဲတၢ်ဖးလၢတမုာ်ဘၣ် ယၤန့ၣ်မ့ၢ်နီၤ မ့ၢ်မုာ်ဒီးတဲလၢမုာ် မ့ၢ်တမုာ်ဘၣ်ဒီးတဲလၢတမုာ်ဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤဒီးတကဲဝဲတၢ်သူၣ်ထီၣ်သးထီၣ်ဘၣ် ကဲဝဲတၢ်ဒုးသ့ၣ်ညါတခါလီၤ. မ့ၢ်သ့ၣ်ညါဒီးသးခုတက့ၢ်. စံးဘျုးဘၣ်နသုကိးဒ်နီၢ်ဂၤဒဲးနီၤ မ်နသုကမၤန့ၢ်အီၤကဲပူၤဒုၣ်ပူၤဒါ မ့ၢ်ဘၣ်ဃးခိးဒီးလၢနီၤ ဆူမဲာ်ညါတသီဒီး ယကပျၢ်ထီၣ်န့ၢ်သုလၢ မိၤဆိတဖျၢၣ် မိၤဆိတဖျၢၣ်န့ၣ်ဒ်မ့ၢ်မုာ်ဧါတမုာ်ဧါသ့ၣ်ညါဘၣ်နီၤ မိၤဆိဖးသွဲၣ်လါသ့ မိၤဆိဖးသွဲၣ်လါ မ့တမ့ၢ်ဘၣ် မိၤဆိဖးဃဲလါသ့သ့လီၤ. ပူဒ်အိၣ်ဒီဒူၣ်ဝဲမိၤဆိဒ် နီၤ ပှၤဆှၢပာ်န့ၣ် အဃိန့ၣ်ဒီးပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒ်နီၢ်ဂၤဒဲးတက့ၢ်. မ်ယွၤကဆိၣ်ဂ့ၤနသုကိးဒ်နီၢ်ဂၤဒဲးတက့ၢ်. တၢ်ဘျုးလီၤနီၤ.